ပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်, ပကဖးဒိကနၣ်သကိးလံာ်စီဆှံတတီၤ ဒ်ပမိၢ်သရၣ်မုၣ်ဒိၣ်လၢကဟ့ၣ်ပှၤယွၤတၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ဧ့ၤဘြံၤအဆၢဒိၣ် 13 အဆၢဖိ 9, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 9, သုတဒုးဆိၣ်ဂ့ၤဝီၤသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤ. အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်ပသးကျၢၤလၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်ဘၣ်လၢတၢ်အီၣ်တဖၣ်လၢပှၤလဲၤလၢအပူၤ တန့ၢ်ဘၣ်တၢ်ဘျုးဘၣ်န့ၢ်ဘၣ်. ဖးကဒီးတဘျီ, သုတဒုးဆိၣ်ဂ့ၤဝီၤသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤ. အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်ပသးကျၢၤလၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်ဘၣ်လၢတၢ်အီၣ်တဖၣ်လၢပှၤလဲၤလၢအပူၤ တန့ၢ်ဘၣ်တၢ်ဘျုးဘၣ်န့ၢ်ဘၣ်. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ယွၤဆှၢပတၢ်အိၣ်မူလီၤလိၢ်လီၤလး, ပတစံးဘျုးက့ၤအီၤအလီၢ်တအိၣ်ဘၣ်. ယွၤအဘျုးအဖှိၣ်ဒိၣ်ဝဲဒၣ်လၢပဂီၢ်, ဒီးလီၤဆီဒၣ်တၢ်ပှၤကညီဘျၢထံခရံာ်ဆၢ အိၣ်ဒီးပလံာ်စီဆှံကၠိလၢမ့ၢ် KBTS ကစၢ်ယွၤအဘျုးအဖှိၣ်ဒီး ပစးထီၣ်ဘၣ်က့ၤအီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်ဒီးပစံးဘျုးက့ၤကစၢ်ယွၤလၢပသးဒီဖျၢၣ်ဒၣ်န့ၣ်လီၤ. ဒီးတနံၤညါအံၤန့ၣ် နီၢ်ကစၢ်ဒၣ်ယဲဒ်ပကၠိအိၣ်ဒီးအတၢ်ရဲၣ်တၢ်ကျဲၤလၢသရၣ်သမါသ့ၣ်တဖၣ်ဆှၢတၢ်ဘါ တနံၤန့ၣ် တဘျီတဘျီန့ၣ် ယန့ၢ်တၢ်ခွဲးတၢ်ယာ် ခံနွံတနွံန့ၣ် မဟါကတနွံဒ်ဒီးပပာ်ကၠိခိၣ်ဒီးတနွံညါအံၤ ယန့ၢ်ခွဲးန့ၢ်ယၤ ဒီးမ့ၢ်စ့ၢ်ကီးပှၤကညီဘျၢထံခရံာ်ဆၢပိာ်မုၣ် မုၢ်နံၤအဃိန့ၣ် အဝဲသ့ၣ်တဲလီၤယၤ မိၢ်နကလဲၤဆူလဲၣ်, ယတဲယကအိၣ်ဒၣ်လၢကၠိလီၤ. ဒီးအဝဲသ့ၣ်အဲၣ်ဒိးဆှၢလီၤယၤ ဒ်အဝဲသ့ၣ်အခၢၣ်စးအသိးဆူပကၠိအံၤစ့ၢ်ကီး အဃိန့ၣ်ဒီး ယန့ၢ်ဘၣ်တၢ်ခွဲးတၢ်ယာ် လၢယကဟဲ ဒီးဟ့ၣ်ဘၣ်တၢ်ကစီၣ် ဒ်ပှၤကညီဘျၢထံခရံာ်ဆၢပိာ်မုၣ် ဝဲၤကျိၤအခၢၣ်စးတဂၤအသိး လၢပိာ်မုၣ်အမုၢ်နံၤအံၤန့ၣ်လီၤ. အဃိဒီးတချုးလၢ ပလဲၤဒံးဆူ တၢ်ကစီၣ်န့ၣ် ယအဲၣ်ဒိးတဲဖျါထီၣ် ပှၤကညီဘျၢထံခရံာ်ဆၢပိာ်မုၣ်ဝဲၤကျိၤ တၢ်ဖံးတၢ်မၤအဂ့ၢ်တစဲး, အဂ့ၢ်ဒ်အံၤ ပဘၣ်ထွဲ ဒီးဒ်ဘၢက သရၣ်မုၣ်ဘါထုကဖၣ်လၢဝဲၤကျိၤသ့ၣ်တဖၣ်အဂီၢ်, ဒီးပပိာ်မုၣ်ဝဲၤကျိၤစ့ၢ်ကီးန့ၣ် ဒီးပအိၣ်ဒီးပတၢ်ဘၣ်ထွဲအဃိဒီးအလီၢ်အိၣ်လၢပကသ့ၣ်ညါဘၣ်အဝဲသ့ၣ်တဖၣ်အတၢ်ဖံးတၢ်မၤ, ဒီးတနံၤညါအံၤန့ၣ် ခၢၣ်စးသ့ၣ်တဖၣ်လဲၤဆူတၢ်အိၣ်ဖှိၣ်သ့ၣ်တဖၣ်, ဒီးလၢလံာ်ဝဲအံၤအပူၤန့ၣ် အဝဲသ့ၣ်ကွဲးပာ်စၢၤတၢ်လၢလၢပှဲၤပှဲၤမနုၤညါ ဘၣ်ဆၣ်ဒီးယကတဲဘၣ် ယကတဲဖုၣ်ကိာ်ဖိန့ၣ်လီၤ. ဒီးယအဲၣ်ဒိးတဲစ့ၢ်ကီးလီၤ လၢကၠိအံၤန့ၣ် တနံၤညါအံၤန့ၣ် အဝဲယသးနံၣ်လါကပှဲၤထီၣ်ဒီးယကအိၣ်ဘှံးလီၤ. အဃိန့ၣ်ဒီး အဝဲကမ့ၢ်စ့ၢ်ကီးလၢကၠိန့ၣ် ယဆှၢတၢ်ဘါတနံၤတဘျီန့ၣ် ကမ့ၢ်ဝဲအကတၢၢ်တဘျီစ့ၢ်ကီးလီၤ. အဃိန့ၣ်ဒီးယနာ်လၢတနံၤညါအံၤ ယထံၣ်ဘၣ်ပှၤဂီၢ်မုၢ်သ့ၣ်တဖၣ်ဟဲဒီးယသးခုဒိၣ်မး ဒီးတနံၤညါအံၤတၢ်ကစီၣ်န့ၣ် ကမ့ၢ်တၢ်ကစီၣ်လၢအဟ့ၣ်ဂံၢ်ဟ့ၣ်ဘါက့ၤပှၤကိးဂၤဒဲး လၢသူၣ်လၢသးနီၢ်နီၢ်န့ၣ် အဝဲမ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. ပှၤကညီဘျၢထံခရံာ်ဆၢပိာ်မုၣ်ဝဲၤကျိၤန့ၣ် ပအိၣ်ဒီးပတၢ်ဖံးတၢ်မၤသ့ၣ်တဖၣ် ဒီးဝဲၤကျိၤ ပအိၣ်ဒီးပတၢ်အိၣ်ဖှိၣ် တဘျီဘၣ်တဘျီ ဒီးပအိၣ်ဒီးကမံးတံာ်သ့ၣ်တဖၣ် ဒီးပအိၣ်ဒီးကမံးတံာ်ခဲလၢာ်နွံဖု, တၢ်ကဟုကယာ်ဖံဖံလီၢ်ခၢၣ်သးကမံးတံာ်, ကမံးတံာ်ဆၣ်လီၤ. ဒီးတၢ်ကွၢ်ထွဲသုးကျဲၤသဲလိာ်လီၢ်ခၢၣ်သးကမံးတံာ်, ဒီးန့ၣ်အသိးန့ၣ် တၢ်သးခုကစီၣ်ကမံးတံာ်, တၢ်မၤလိဒီးတၢ်ဂုၤထီၣ်ပသီထီၣ်ကမံးတံာ်, တၢ်ကဟုကယာ်ပိာ်မုၣ်ကမံးတံာ်, တၢ်ထုးထီၣ်ရၤလီၤလံာ်လဲၢ်ကမံးတံာ်, ဒီးကျိၣ်စ့ကမံးတံာ်, ကမံးတံာ်ဆၣ်အိၣ်ဝဲဒၣ်နွံဖု, ဒီးပကမံးတံာ်သ့ၣ်တဖၣ်အံၤန့ၣ် ပအိၣ်ဒီးပတၢ်အိၣ်ဖှိၣ်သ့ၣ်တဖၣ်တဘျီဘၣ်တဘျီန့ၣ်လီၤ. ဒီးလီၤလီၤဆီဆီန့ၣ် 2026 နံၣ် လါ October ခဲဂၤန့ၣ် ပကအိၣ်ဒီးပှၤကညီဘျၢထံခရံာ်ဆၢ အ Congress ဖးဒိၣ်, ပှၤကညီဘျၢထံခရံာ်ဆၢပိာ်မုၣ်ဝဲၤကျိၤအီၤ ပပိာ်မုၣ်အ Congress ဖးဒိၣ်သၢဘျီတဘျီန့ၣ် အဃိန့ၣ်ဒီး အဝဲပအိၣ်စ့ၢ်ကီးဒီးတၢ်ကဲထီၣ်လိၣ်ထီၣ်ကမံးတံာ် ဒီးကမံးတံာ်ဆၣ် ဒီးခၢၣ်သးကမံးတံာ်သ့ၣ်တဖၣ်စ့ၢ်ကီး ဒီးပအိၣ်ဖှိၣ်တဘျီဘၣ်တဘျီစ့ၢ်ကီးန့ၣ်လီၤ. ဒီးလၢပဝဲၤကျိၤန့ၣ် ပှၤမၤသကိးတၢ်သ့ၣ်တဖၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 23 ဂၤ, ပှၤမၤတၢ်ဖိအဂၢၢ်အကျၢၤ permanent staff န့ၣ် အိၣ်ဝဲဒၣ် 12 ဂၤ, ဒီး project staff စ့ၢ်ကီးအိၣ်ဝဲဒၣ်ဃုဂၤ, ဒီး supporting staff န့ၣ် အိၣ်ဝဲယဲၢ်ဂၤ, အဃိန့ၣ်ဒီး ခဲလၢာ်န့ၣ် အိၣ်ဝဲ 23 ဂၤန့ၣ်လီၤ. ဒီးပပှၤနဲၣ်တၢ်န့ၣ် မ့ၢ်ဝဲဒၣ်သရၣ်မုၣ်ကၠူဖီ, ဒီးပပှၤနဲၣ်တၢ်စၢၤန့ၣ် မ့ၢ်ဝဲဒၣ်သရၣ်မုၣ် Doctor စ့န့ၣ်ဖီန့ၣ်လီၤ. ပတၢ်ဖံးတၢ်မၤသ့ၣ်တဖၣ်အိၣ်ဝဲ, ဒီးပအိၣ်ဒီးတၢ်မၤလိတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးပိာ်မုၣ်သ့ၣ်တဖၣ်န့ၣ် ထံၣ်လၢထဲအံၤထဲဘၣ်ကျဲးစၢးဒီးတၢ်မၤလိတခါန့ၣ် အိၣ်ခဲခဲအံၤလီၤနီၤ. ပအိၣ်ဒီး office management training တၢ်မၤလိ, ပအိၣ်စ့ၢ်ကီးဒီးတၢ်ဟ့ၣ်ခီဟ့ၣ်နီၤတၢ်ဖံးတၢ်မၤ အတၢ်အိၣ်သးသ့ၣ်တဖၣ်လၢကီၢ်တကီၢ်တကီၢ် ဒီးကီၢ်တကီၢ်ဘၣ်တကီၢ်လၢပမၤအီၤန့ၣ် ပဟ့ၣ်ခီဟ့ၣ်နီၤသကိးပသး, ဒီးတၢ်ရဲၣ်တၢ်ကျဲၤဒ်န့ၣ်မ့ၢ်ဂ့ၤ, ဒီးန့ၣ်အသိးပအိၣ်ဒီး micro business training အိၣ်ဝဲ, ဒီးန့ၣ်အသိးန့ၣ် social entrepreneurship training သ့ၣ်တဖၣ်စ့ၢ်ကီးအိၣ်ဝဲ, ဒီးန့ၣ်အသိးန့ၣ် ဒီးပအိၣ်စ့ၢ်ကီးဒီး ပဝဲၤလီၢ်ပှၤမၤမူဘၣ်ဒါသ့ၣ်တဖၣ် ပှၤခိၣ်နၢ်သ့ၣ်တဖၣ် အဝဲသ့ၣ်လဲၤအိၣ်သကိးဆူကီၢ်သ့ၣ်တဖၣ်, ဒီးတနံၤညါအံၤန့ၣ် အဝဲန့ၣ် လဲၤအိၣ်သကိးဘၣ်ဝဲဒၣ်ဖဲ တနံၤညါအံၤစ့ၢ်န့ၣ် လၢပငါတနံၤဘၣ်နီၤ, 2024 နံၣ်န့ၣ် လဲၤအိၣ်သကိးဘၣ်ဝဲသ့ၣ်ကီၢ်ခံဘ့ၣ် လၢမ့ၢ်ဝဲဒၣ်ကီၢ်ဟီကတၢၢ်ပိာ်မုၣ်ကရၢ ဒီးကီၢ်ပသ့ၣ်ညါမၠးပိာ်မုၣ်ကရၢန့ၣ်လီၤ. ဒီးန့ၣ်အသိးန့ၣ် အိၣ်စ့ၢ်ကီးဒီး Women Leaders and Crisis Management တၢ်မၤလိစ့ၢ်ကီးန့ၣ်လီၤ. ဒီးန့ၣ်အသိးန့ၣ် ပပှၤကညီဘျၢထံခဝ့ၡၢၣ်ပိာ်မုၣ်ဝဲၤကျိၤန့ၣ် ပအိၣ်စ့ၢ်ကီးဒီး တၢ်ဟူထီၣ်ပသီထီၣ်အတၢ်ရဲၣ်တၢ်ကျဲၤ, ဒီးလၢတၢ်ဟူထီၣ်ပသီထီၣ်အတၢ်ရဲၣ်တၢ်ကျဲၤန့ၣ် ပအိၣ်ဒီးတၢ်ဆါတၢ်ပှ့ၤအကျး, အခဲအံၤပမ့ၢ်လဲၤလၢ ဗိုလ်ချုပ်ဈေး အကျဲဘၣ်နီၤ, လၢ Cold Church အကပၤ, လၢ လဲၤဆူညါတၢ်အကပၤန့ၣ် အဝဲန့ၣ်ပအိၣ်ဒီး ပခဝ့ၡၢၣ်ပိာ်မုၣ်ဝဲၤကျိၤအဟံၣ်, ဒီးအဟံၣ်ဖးလၢ်ဝဲန့ၣ်န့ၣ် ပအိၣ်ဒီးကျး, ပကတဲလၢကျးဖးဒိၣ်စရီ, အခဲအံၤပမၤလီၤကျး, ဒီးဖဲန့ၣ်န့ၣ် ပအိၣ်ဒီး ပကတဲလၢ ဒေသထွက်ပစ္စည်း ရၢန့ၣ် ပိာ်မုၣ်ဝဲၤကျိၤရၢန့ၣ် အဝဲသ့ၣ်ဟ့ၣ်လီၤဝဲ, ပိာ်မုၣ်ကျိၤရၢဟ့ၣ်လီၤ, ဒီးပအိၣ်ဒီးတၢ်ဆါတၢ်ပှ့ၤပှၤကညီကူကၤသ့ၣ်တဖၣ်, ဒီး ဒေသထွက်ပစ္စည်း ရၢ ဟဲလၢကီၢ်ပယီၤထးခီဧါ, ဟဲလၢလးခီဧါ, ဟဲလၢတီအူဧါ, ကယၤဧါ, တောင်ကြီးဧါ, ပြင်ဦးလွင်ဧါ, တၢ်သ့ၣ်တဖၣ်အံၤဘၣ်နီၤ, အဝဲန့ၣ်လၢပသံၣ်ဧါဘၣ်နီၤ, တၢ်သ့ၣ်တဖၣ်အံၤန့ၣ် ပမၤန့ၢ်အီၤသ့ဖဲန့ၣ်လီၤ. သုမ့ၢ်လဲၤဘၣ်အတီၢ်ဒီး သုလဲၤဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီးတၢ်ဆါမ့ၢ်အကျး, ဒီးတၢ်ဆါမ့ၢ်အကျးစ့ၢ်ကီးဒီး ပအိးထီၣ်ဝဲပိာ်မုၣ်ဝဲၤကျိၤအဟံၣ်ဖးလၢ်န့ၣ်လီၤ. အဝဲအံၤန့ၣ်ဒီး ပှၤလဲၤအီၣ် ပလဲၤအီၣ်ကသူဘဲအီၤလီၤ. ပှၤလၢအလဲၤထီၣ်တၢ်မၤလၢခဝ့ၡၢၣ်သ့ၣ်တဖၣ်အီၤ အါတက့ၢ်လဲၤပှ့ၤအီၣ်မ့ၤဖဲန့ၣ်, ပမ့ၢ်လဲၤဘၣ်တီၢ်စ့ၢ်ကီးန့ၣ် ပမ့ၢ်လဲၤပှ့ၤအီၣ်မ့ၤဖဲန့ၣ်န့ၣ် အဝဲသ့ၣ်ဖီကသူဘဲဒိၣ်မးလီၤ. ပအိၣ်စ့ၢ်ကီးဒီး အဝဲန့ၣ်ကျးဝဲန့ၣ်, ဒီးပအိၣ်စ့ၢ်ကီးဒီး beauty parlor လၢအမ့ၢ်ဝဲဒၣ်တၢ်မၤဃံမၤလၤ ပခိၣ် ပတၢ်တ့ၢ်ခိၣ်သူဘၣ်နီၤ, တၢ်မၤဃံမၤလၤ ပကျးဖိဝဲန့ၣ်စ့ၢ်ကီး အိၣ်စ့ၢ်ကီးန့ၣ်လီၤ. လၢပထံၣ်လၢပှၤလဲၤစီဒီဘၣ်နီၤ အိၣ်ဒၣ်လၢတၢ်သူၣ်ထီၣ်ဖဲန့ၣ်န့ၣ်လီၤ. ဒီးန့ၣ်အသိးန့ၣ် ပအိၣ်ဒီးတၢ်အိၣ်ဆူညါလၢ ဘၣ်ဃးဒီးတၢ်ဆါတၢ်ပှ့ၤ တၢ်ဟူထီၣ်ပသီထီၣ်အတၢ်မၤဝဲန့ၣ် ပကမၤဒ်အံၤဆူမဲာ်ညါဘၣ်နီၤ, ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢဟ့ၣ်ဂံၢ်ဘါပှၤ, ပဘၣ်ဃူကျိၣ်ဃူစ့ဒီးဖံးသကိးမၤသကိးအဃိန့ၣ်ဒီး ပတၢ်ရဲၣ်တၢ်ကျဲၤသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ် ပလိၣ်ဘၣ်တၢ်ထုကဖၣ် ဒီးပကျဲးစၢးမၤစ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီးတၢ်ကဟုကယာ်ပိာ်မုၣ်ဝဲၤကျိၤ, sorry, တၢ်ကဟုကယာ်ပိာ်မုၣ်ပိာ်မၢၤအတၢ်ရဲၣ်တၢ်ကျဲၤ, ဒီးအဝဲန့ၣ် ပအိၣ်ဒီးတၢ်ကဟုကယာ်ပိာ်မုၣ်ပိာ်မၢၤလၢဟဲဒီးဟးဖံးဟးမၤလၢတၢ်မၤလီၢ်သ့ၣ်တဖၣ်ဘၣ်နီၤ, အဝဲသ့ၣ်အိၣ်လၢခိဒီးဟဲထီၣ်ဝဲဒီးဟဲဖံးတၢ်မၤတၢ်, အဝဲန့ၣ် အိၣ်ဒီးပဃုသ့ၣ်ညါဒီးအိၣ်သကိးအဝဲသ့ၣ်တဖၣ်, ဒီးန့ၣ်အသိးန့ၣ် ပအိၣ်စ့ၢ်ကီးဒီးသဲလိာ်တၢ်ကဟုကယာ်ပိာ်မုၣ်ပိာ်မၢၤအလီၢ်ခၢၣ်သး, အဝဲန့ၣ်အိၣ်လၢမှီၣ်ဘံၣ်ဝဲနဲၣ်ချောင်း, ဒီးလၢမှီၣ်ဘံၣ်တိုက်ကြီး ဝဲနဲၣ်ချောင်းဖဲန့ၣ်, ဒီးပဖိမုၣ်ဖိမၢၤအခဲအံၤဒုးအိၣ်ဃိးဂၤဘၣ်နီၤ, တဘျီဘျီဒီးအိၣ် 14 ဂၤ ယဲၢ်ဂၤ, တဘျီဘျီဒီးအိၣ်တ့ၢ်ယဲၢ်ဂၤဒ်န့ၣ်ဒုးအိၣ်ဘၣ်နီၤ, အဝဲသ့ၣ်တဖၣ်ဟးဖံးဟးမၤလၢပှၤဟံၣ်ပှၤဃီဒီးပှၤမၤဆူးမၤဆါအီၤသ့ၣ် ပှၤမၤဒံးမၤဒၢးအီၤသ့ၣ်, တၢ်သ့ၣ်တဖၣ်အံၤန့ၣ်ဒီးပအိၣ်ဒီးတၢ်အံးထွဲကွၢ်ထွဲက့ၤအဝဲသ့ၣ်တဖၣ်ဖဲန့ၣ်, ဒီးအဝဲပကိးလၢသဲလိာ်တၢ်ကဟုကယာ်ပိာ်မုၣ်ပိာ်မၢၤအလီၢ်ခၢၣ်သးန့ၣ်လီၤ. ဒီးပကျဲးစၢးမၤလၢအဝဲသ့ၣ်တဖၣ် တၢ်ထုးထီထီၣ်အဝဲသ့ၣ်နီၢ်သးနီၢ်ညါ အဂံၢ်ဘါတၢ်ရဲၣ်တၢ်ကျဲၤ, ဒီးပအိၣ်စ့ၢ်ကီးဒီးတၢ်သိၣ်လိအဝဲသ့ၣ်တဖၣ်လၢ တၢ်သ့လုၢ်အီၣ်လုၢ်အီသးသမူလၢတၢ်ဆါသ့ၣ်တဖၣ်မ့ၢ် တၢ်ဖီအီၣ်တ့ၢ်အီၤသ့ၣ်တဖၣ်မ့ၢ်, ဒီးဒ်န့ၣ်အသိးန့ၣ် တၢ်ရဲၣ်တၢ်ကျဲၤဝဲန့ၣ် ပဘျးစဲစ့ၢ်ကီးဒီး တၢ်ကရၢကရိအုၣ်အါသ့ၣ်တဖၣ်စ့ၢ်ကီးအိၣ်ဝဲဘၣ်နီၤ. ဒီးပကွၢ်ထွဲစ့ၢ်ကီးအဝဲသ့ၣ်အတၢ်အိၣ်ဆူၣ်အိၣ်ချ့, တၢ်ရဲၣ်တၢ်ကျဲၤဒ်န့ၣ်အိၣ်ဝဲလီၤ. ဘၣ်မနုၤလဲၣ် ဖိသၣ်မုၣ်ဖိရၢဟဲက့ၤန့ၣ် တနီၤမးန့ၣ် trauma, ဒီးအဝဲသ့ၣ်တဖၣ်န့ၣ် ပဘၣ်ပျးအီၤလၢ psychiatrist ပဘၣ်ဟဲက့ၤပျးအီၤလၢကသံၣ်သရၣ်ဖဲအံၤသ့ၣ်တဖၣ်, ဒီးဒ်န့ၣ်အသိးန့ၣ် ပ KBC တၢ်ဆါဟံၣ်စ့ၢ်ကီးန့ၣ် အဝဲသ့ၣ်မၤစၢၤပှၤဘၣ်နီၤ လၢတၢ်ကွၢ်ထွဲက့ၤပဖိမုၣ်ဖိမၢၤဖိသ့ၣ်တဖၣ်လၢ အဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤန့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် ပအိၣ်စ့ၢ်ကီးဒီး သဲလိာ် friend ဘၣ်နီၤ, သဲလိာ် friends လၢသဲလိာ်စ့ၢ်ကီးန့ၣ် ဖိမုၣ်ဖိမၢၤသ့ၣ်တဖၣ်အတၢ်မၤဖဲန့ၣ် လၢညါန့ၣ် ပမၤလၢ project အဃိန့ၣ်ဒီး project န့ၣ် ပမၤန့ၢ်ဘၣ်နီၤ ပှၤမၤစၢၤပှၤ ဘၣ်ဆၣ်ခဲအံၤန့ၣ် ပ project ဝဲန့ၣ် ကတၢၢ်လံ အိၣ်အံၤ 3 နံၣ် 4 နံၣ်အဃိန့ၣ် ပဘၣ်ဆၢထၢၣ်က့ၤလၢပခိၣ်ဒၣ်ဝဲ အဃိန့ၣ်နီၤ ပှၤလၢအသူၣ်အိၣ်သးအိၣ်ဘၣ်သဲလိာ် တၢ်ဖံးတၢ်မၤဝဲအံၤန့ၣ် ပကိးအီၤလၢသဲလိာ် friends သ့ၣ်တဖၣ်န့ၣ် အဝဲသ့ၣ်ဟ့ၣ်ဝဲတၢ်မၤဘူၣ်တနံၤတဘျီတနံၤတဘျီ ဒီးတစိၤသးန့ၣ်နီၤ အဝဲသ့ၣ်ဟ့ၣ်ဝဲဘၣ်နီၤ. အဃိန့ၣ်နီၤ ပမ့ၢ်သူၣ်အိၣ်သးအိၣ်ဒ်န့ၣ် ပမ့ၢ်သ့ၣ်နီၣ်န့ၣ်ဒီး ပကဲထီၣ်သဲလိာ် friends သ့စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပအိၣ်ဒီးဖံဖံလီၢ်ခၢၣ်သး ပအိၣ်ဒီးပဖံတနီၤန့ၣ် အသးပှၢ်ဒီး ပှၤကွၢ်ထွဲအီၤတသ့တချုးဘၣ်နီၤ. အဃိန့ၣ် ပအိးထီၣ်ဖံလီၢ်ခၢၣ်သးအကၠိ ပကိးလၢ Civil Care Center ဘၣ်နီၤ. အဝဲန့ၣ်အိၣ်လၢအ့တကီၢ်တခီန့ၣ် အခဲအံၤပအိၣ်ဒီးပဖံဖံယဲၢ်ဂၤ လၢပကွၢ်ထွဲအဝဲသ့ၣ်တဖၣ်န့ၣ်လီၤ. ပဘိၣ်ဖံသ့ၣ်တဖၣ်လၢ တၢ်ကီတၢ်ခဲအိၣ်လၢပှၤကွၢ်အီၤသ့ၣ်မ့ၢ်တအိၣ်န့ၣ်ဒီး ပဆဲးသွဲၣ်လၢပခဝ့ၡၢၣ်ပိာ်မုၣ်ဝဲၤကျိၤသ့ ဒီးပလဲၤပာ်အဝဲသ့ၣ်သ့စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် ဖံသ့ၣ်တဖၣ်အံၤလၢအသူၣ်ဂ့ၢ်သးကျိၤအဂီၢ်လၢတၢ်အိၣ်ဆူၣ်အိၣ်ချ့ဘၣ်နီၤ တၢ်သ့ၣ်တဖၣ်အံၤန့ၣ်စ့ၢ်ကီးန့ၣ် ပကွၢ်ထွဲန့ၣ်လီၤ. ပအိၣ်စ့ၢ်ကီးဒီး တၢ်ထုးထီၣ်လံာ်လဲၢ်တၢ်ရဲၣ်တၢ်ကျဲၤ ဒီးပထုးထီၣ်လံာ်တနံၤညါအံၤန့ၣ် မ့ၢ်ငါကန့ၣ် ပထုးထီၣ်ဝဲဒၣ် 13, 4, 5, 6, 7, ဃိးမျိုးဘၣ်နီၤ. တၢ်မၤလိလံာ်စီဆှံလၢပိာ်မုၣ်ပိာ်မၢၤအဂီၢ် တၢ်န့ၢ်ကမှံလၢအမၤသးခုပှၤ တၢ်ပှၤကညီအတၢ်တဲပူ magazine နီၤ ဘှ့ၣ်လီၤစီၤ magazine ဒီးတၢ်ဂ့ၢ်မိၢ်ပှၢ်ပာ်ဖှိၣ်ဒီးတၢ်ထုကဖၣ်အလံာ် ဒီးအဝဲန့ၣ်သၢနံၣ်တဘျီန့ၣ် ပအိၣ်ဒီးတၢ်ဒိးစဲးအဃိဒီးလံာ် 1 ကရံၣ်သူး 2 ကရံၣ်သူး ကလၤတံ တၢ်သ့ၣ်တဖၣ်အံၤန့ၣ် ပထုးထီၣ်အီၤန့ၣ်လီၤ. ဒီးပအိၣ်စ့ၢ်ကီးဒီးတၢ်ကွဲးသတြီသ့ၣ်တဖၣ်ဘၣ်နီၤ တၢ်ကွဲးသတြီထါသးဝံၣ် အသီ 348 တၢ်စံၣ်တဲစိဘၣ်နီၤ. ဒီးန့ၣ်အသိးန့ၣ် ပအိၣ်စ့ၢ်ကီးဒီးတၢ်သးခုကစီၣ်တၢ်ဖံးတၢ်မၤ ဒီးပဆီၣ်ထွဲတၢ်မၢလီၢ်ခံတီၤ လၢမ့ၢ်ဒၣ်သဲကူၣ်တၢ်မၢလီၢ်လၢကီၢ်တကူၣ် ဒီးမ့ၢ်ကးအတၢ်မၢလီၢ်လၢကီၢ်မၠိၣ်န့ၣ်လီၤ. ပအိၣ်စ့ၢ်ကီးဒီးပိာ်မုၣ်နံၤအတၢ်ရဲၣ်တၢ်ကျဲၤ ဒီးပိာ်မုၣ်နံၤအတၢ်ရဲၣ်တၢ်ကျဲၤအံၤန့ၣ် ခဲအံၤန့ၣ် ပဘၣ်တၢ်ရၤလီၤကွၢ်ဆူပတၢ်အိၣ်ဖှိၣ်သ့ၣ်တဖၣ်လၢအိၣ်လၢခရံာ်ဖိဖီလာ် ဒီးတနံၤန့ၣ် ပလဲၤသကိး ဒီးပကမၤလိသကိးကစၢ်ယွၤအကလုၢ်ကထါ လၢတၢ်ဂ့ၢ်တမံၤဃီအဖီလာ်ဘၣ်နီၤ. ဒီးန့ၣ်အသိးန့ၣ် ပအိၣ်ဒီးတလါတဘျီ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလၢ Zoom မ့ၢ်နီၤ အဝဲန့ၣ်အိၣ်စ့ၢ်ကီးဝဲဒၣ် ဒီးတၢ်တိာ်ကျဲၤအတၢ်ဖံးတၢ်မၤအတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်လီၤ. အိၣ်အါကံလီၤ. အခဲအံၤန့ၣ် project အါတက့ၢ်ပှၤမၤ project အဃိန့ၣ်ဒီးလၢ project ဝဲအံၤအဖီခိၣ်န့ၣ်ဒီး ပမၤတၢ်ဖံးတၢ်သ့ဘၣ်နီၤ. အဃိန့ၣ်ဒီး ပအိၣ်စ့ၢ်ကီးဒီး project အတၢ်ဖံးတၢ်မၤသ့ၣ်တဖၣ်လီၤ. ဖဲအံၤဒုးယတတဲအါလၢၤဘၣ် အိၣ်အါကံလီၤ. ဒီးန့ၣ်အသိးန့ၣ် ပမၤသကိးစ့ၢ်ကီးတၢ်ဒီးဟီၣ်ခိၣ်ဒီဖျၢၣ်ပိာ်မုၣ် ဘျးစဲဘၣ်နီၤ ပိာ်မုၣ်ပှၢ်ဘျးစဲစ့ၢ်ကီးန့ၣ် ပမၤသကိးတၢ်လီၤ. Global Karen Women ဘၣ်နီၤ အဝဲန့ၣ်စ့ၢ်ကီးပမၤသကိးတၢ်န့ၣ်လီၤ. ဒီးန့ၣ်အသိးန့ၣ် ပအိၣ်ဒီးပခိၣ်ပနၢ်သ့ၣ်တဖၣ်အတၢ်လဲၤတၢ်က့ၤတဘျီဘၣ်တဘျီစ့ၢ်ကီး လၢဒီနံၣ်ညါအတီၢ်ပူၤ လၢတၢ်သးခုကစီၣ်တၢ်ဖံးတၢ်မၤ ဒီးအဝဲသ့ၣ်လဲၤတူၢ်ဘၣ်ဝဲတၢ်လီၢ်တဘျုးတီၤစ့ၢ်ကီး လၢတၢ်မၤသကိးန့ၣ်လီၤ. ဒီးတၢ်ဖံးတၢ်မၤတၢ်တိာ်သ့ၣ်တဖၣ်လၢ ထံဒိၣ်ထံဆံယဲၢ်နံၣ်အပူၤစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. တၢ်မၤလိဒီးပကထုးထီၣ်လံာ်သ့ၣ်တဖၣ်အိၣ်ဝဲ, တၢ်ခုကယာ်ပိာ်မုၣ်အတၢ်ရဲၣ်တၢ်ကျဲၤလၢပကမၤအါထီၣ်ကျိၣ်စ့န့ၣ်အိၣ်ဝဲ, ဒီးတၢ်သးခုကစီၣ်အတၢ်ဖံးတၢ်မၤအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်အိၣ်စ့ၢ်ကီး, ဒီးတၢ်တိာ်ကျဲၤတၢ်ဖံးတၢ်မၤသ့ၣ်တဖၣ်လၢပကမၤဆူမဲာ်ညါအိၣ်ဝဲ, ဒီးန့ၣ်အသိးန့ၣ် တၢ်မၤသကိးတၢ်လၢဝဲၤကျိၤအဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ပအိၣ်ဒီးပတၢ်တိာ်လၢပကမၤသကိး ဒီးတၢ်လဲၤတူၢ်အိၣ်သကိး သ့ၣ်လၢကီၢ်သ့ၣ်တဖၣ်စ့ၢ်ကီးန့ၣ်, ဒီးန့ၣ်အသိးန့ၣ် ပိာ်မုၣ် Congress သၢဘျီတဘျီလၢ ခမငါ ခမငါတမ့ၢ် ခမငါန့ၣ်နီၤ 2026 နံၣ် ပကမၤစ့ၢ်ကီးန့ၣ် ပအိၣ်စ့ၢ်ကီးဒီးတၢ်သိၣ်တၢ်ကျဲၤဒီးပအိၣ်ကတဲာ်ကတီၤပသးန့ၣ်လီၤ. တၢ်ကတိၤလၢခံလၢပှၤဒဲးထးကွဲးဝဲန့ၣ် ယကဖးဖျါထီၣ်တစဲးန့ၣ်လီၤ. စံးဘျုးဘၣ်က့ၤကမံးတံာ်ဖိတဖၣ်, ဝဲၤကျိၤကမံးတံာ်ဖိတဖၣ်, ခရံာ်ခိၣ်နၢ်ဒီးဝဲၤလီၢ်ခိၣ်နၢ်တဖၣ်, ဝဲၤကျိၤပှၤမၤသကိးတၢ်တဖၣ်ဒီး ပကီၢ်တၢ်အိၣ်ဖှိၣ်သ့ၣ်တဖၣ်ခဲလၢာ်, တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲး, လၢတၢ်ဟံးစုနဲၣ်ကျဲ တၢ်ဟ့ၣ်ဂံၢ်ဟ့ၣ်ဘါ တၢ်မၤသကိးလၢပိာ်မုၣ်ပိာ်မၢၤတၢ်ဖံးတၢ်မၤတဖၣ် ကကဲထီၣ်လိၣ်ထီၣ်ဒီးကဲဘျုးကဲဖှိၣ်အဂီၢ်န့ၣ်လီၤ. စံးဘျုးဘၣ်က့ၤပှၤတဂၤဘၣ်တဂၤလၢထံလီၢ်ကီၢ်ပူၤဒီးထံဂၤကီၢ်ဂၤ, ဒီးတၢ်ကရၢကရိတဖၣ်လၢဆီၣ်ထွဲမၤစၢၤပိာ်မုၣ်ပိာ်မၢၤအတၢ်ဖံးတၢ်မၤတဖၣ်လၢကျဲအါဘိအဃိန့ၣ်လီၤ. မ်ယွၤအတၢ်ဆိၣ်ဂ့ၤအါကဘၣ်လၢ် ကလီၤဘၣ်လၢသုလိၤထူးထူးတီၤတီၤတက့ၢ်. ဆၢထီၣ်ပှဲၤဒီးတၢ်ယူးယီၣ်, ကၠူဖီပှၤဒဲးတၢ်, မ့မ့ၢ်သ့ပှၤပလီၢ်ဆ့ၣ်နီၤ လၢပိာ်မုၣ်ဝဲၤကျိၤပှၤကညီဘျၢထံခရံာ်န့ၣ်လီၤ. ယနာ်လၢပတၢ်တဲဖျါထီၣ်အီၤ မ့တမ့ၢ်တၢ်လၢတၢ်ပှဲၤနာ်သက့ဒီး ပကသ့ၣ်ညါအါထီၣ်ပိာ်မုၣ်တၢ်ဖံးတၢ်မၤသ့ၣ်တဖၣ်လၢပခရံာ်, ဒီးပကအိၣ်ဒီးတၢ်သ့ၣ်နီၣ်ထီၣ်အဝဲသ့ၣ်တဖၣ်လၢတၢ်ထုကဖၣ်န့ၣ်လီၤ. ဒီးတၢ်ကစီၣ်န့ၣ် အဝဲသ့ၣ်ဟ့ၣ်လီၤဝဲဖဲအံၤ, ဒီးတနံၤညါအံၤ ပဝဲပိာ်မုၣ်ဝဲၤကျိၤ ပတၢ်ပသ့မ့ၢ်နီၤ, ပတၢ်တိာ်ထူန့ၣ် မ့ၢ်ဝဲဒၣ် လၢထံခရံာ်ဖိတၢ်စူၢ်နာ် ပိာ်မုၣ်ဟံးဃာ်မၤသပှၢ်, လၢထံခရံာ်ဖိတၢ်စူၢ်နာ် ပိာ်မုၣ်ဟံးဃာ်မၤသပှၢ်နီၤ, မ့ၢ်လၢပိာ်မုၣ်နံၤအဃိန့ၣ်ဒီး အဝဲသ့ၣ်ထၢနုာ်ဝဲလၢပိာ်မုၣ်ဟံးဃာ်မၤသပှၢ်လီၤ. ဘၣ်ဆၣ်တနံၤညါအံၤတၢ်ကစီၣ်ဒုးကမ့ၢ်ဒၣ် ဘျၢထံခရံာ်ဖိတၢ်စူၢ်နာ်န့ၣ် ပဝဲလၢမ့ၢ်ဘျၢထံခရံာ်ဖိ ကိးဂၤဒဲး ပကဟံးဃာ်ဒီးမၤသပှၢ်န့ၣ်လီၤ. လံာ်စီဆှံအဆၢန့ၣ်ဒုး အဝဲသ့ၣ်ဟ့ၣ်ဝဲအါကံလီၤ. ဘၣ်ဆၣ်သနာ်က့ဒီး ယဃုထၢလီၤလီၤဆီဆီဘၣ်နီၤ, ဖဲတဆၢအိၣ်လၢဧ့ၤဘြံၤအဆၢဒိၣ် 13 အဆၢဖိ 6, ဒီးယအဲၣ်ဒိးမၤလီၤတံၢ်လံာ်စီဆှံအခီၣ်တဃၣ် ဘၣ်ထွဲဒီးတၢ်တိာ်ထူအံၤ ဖျါဝဲဒၣ်ဖဲလံာ်ဧ့ၤဘြံၤ 13:9 လၢပမၢကပှၤပလီၢ်ဆ့ၣ်နီၤဖးဖျါထီၣ်ဝဲဒၣ်, သုတဆိၣ်ဂ့ၤဆိၣ်ဝါသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤ. အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်ပသးကျၢၤလၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်ဘၣ်လၢတၢ်အီၣ်တဖၣ်လၢပှၤလဲၢ်လၢအပူၤန့ၣ် တန့ၢ်ဘၣ်တၢ်ဘျုးန့ၣ်ဘၣ်. လံာ်စီဆှံတတီၤအံၤန့ၣ်န့ၣ် ပမ့ၢ်တသ့ၣ်ညါ ပကတဲလၢအခီၣ်ထံးခီၣ်ဘိဘၣ်ဒီးအ background န့ၣ်န့ၣ် ပနၢ်ပၢၢ်အီၤကကီဝဲဒၣ်န့ၣ်လီၤ. ဘၣ်ဆၣ်ဖဲလၢပမၤလိလံာ်ဧ့ၤဘြံၤအတၢ်ဂ့ၢ်အခီၣ်ထံးခီၣ်ဘိန့ၣ်န့ၣ် ပသ့ၣ်ညါဘၣ်လၢလံာ်ဧ့ၤဘြံၤန့ၣ် အဝဲအိၣ်ဒီးအတၢ်လီၤဆီ လၢအတဒ်သိးလိာ်အသးဒီးစီၤပီလူးအတၢ်ကွဲးအဂုၤအဂၤသ့ၣ်တဖၣ်လၢ New Testament မ့ၢ်လၢလံာ်စီဆှံအသီတကတြူၢ်ပူၤဘၣ်. အဃိဒီးပှၤတနီၤန့ၣ် အဝဲသ့ၣ်တဲဝဲဒၣ်လၢ တၢ်လၢလံာ်ဧ့ၤဘြံၤဝဲအံၤန့ၣ်န့ၣ် တမ့ၢ်စီၤပီလူးကွဲးဝဲဘၣ်. ဒီးဘၣ်တဘၣ်န့ၣ် ကမ့ၢ်စီၤအဖီလိဧါ, စီၤဘၤနဘၤဧါ, စီၤလူၤကၣ်ဧါ, မ့တမ့ၢ်ဒီး စီၤတံၤမသ့း တဂၤဂၤကွဲးဝဲဒၣ်န့ၣ်လီၤ. တၢ်ဆၢကတီၢ်န့ၣ် ကမ့ၢ်ဝဲဒၣ်ဖဲခရံာ်နံၣ် 101 အခီၣ်ထံး ဖဲပှၤခရံာ်ဖိ, ပှၤယူဒၤဖိ, ဒီးပှၤဟ့းလ့ၣ်ဖိအတၢ်ဆဲးတၢ်လၤ ဘၣ်ထွဲလိာ်သးအဆၢကတီၢ်န့ၣ်လီၤ. တၢ်ကွဲးလံာ်ဧ့ၤဘြံၤအဂ့ၢ်အခါန့ၣ် မ့ၢ်လၢပှၤယူဒၤဖိလၢအဆၢကတီၢ်ဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်သးဒ့ဒီ လၢယွၤလၢအမူဝဲတဂၤအပူၤ ဖျါဝဲဒၣ်လၢဧ့ၤဘြံၤအဆၢဒိၣ် 3 အဆၢဖိ 12 န့ၣ်, တၢ်နာ်တဂၢၢ်တကျၢၤလၢကစၢ်ခရံာ်အတၢ်အုၣ်က့ၤခီၣ်က့ၤဒိၣ်ထဲထဲအံၤညါအပူၤ, အဆၢဒိၣ် 2 အဆၢဖိ 1 န့ၣ်တဲဒၣ်, ဒီးအဝဲသ့ၣ်ဟးဆှဲးတၢ်အိၣ်ဖှိၣ်ရိဖှိၣ်, ဒီးလူၤပိာ်ထွဲတၢ်အလုၢ်အလၢ်လၢအထီဒါတၢ်အိၣ်ဖှိၣ်အတၢ်စူၢ်တၢ်နာ်အခံ, အဃိဒီး ပှၤကွဲးတၢ်န့ၣ် ဘၣ်ဟ့ၣ်ပလီၢ်ဝဲဒၣ် ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢ ကဟံးဃာ်ကျၢၤအတၢ်စူၢ်တၢ်နာ် လၢကစၢ်ခရံာ်အတၢ်အုၣ်က့ၤခီၣ်က့ၤအပူၤန့ၣ်လီၤ. ဖဲအဆၢဒိၣ် 13 အဆၢဖိ 9 အပူၤန့ၣ်န့ၣ် စံးဝဲဒၣ် သုတစိာ်ဝ့ၤဝီၤသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤ. အခီပညီန့ၣ် သုတၢ်နာ်လၢကစၢ်ခရံာ်အပူၤန့ၣ် သုတကဒံကဒါလၢတၢ်သိၣ်တၢ်သီအလီၤဆီအတၢ်နာ်လၢအလီၤဆီဘၣ်နီၤ. ပကတဲလၢကလီကလီန့ၣ် တဲဝဲလၢ strange doctrine သ့ၣ်တဖၣ် ဟဲအိၣ်ထီၣ်ဝဲ ကွဲန့ၢ်လွဲန့ၢ်သုအဃိတဂ့ၤ. မ့မ့ၢ် သုဂ့ၤအိၣ်ဒီးတၢ်သူၣ်အၢသးကျၢၤလၢတၢ်ဘျုးတၢ်ဖှိၣ်အပူၤ, အခီပညီန့ၣ် ယွၤအဘျုးအဖှိၣ် ကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤဒိၣ်ထဲထဲအံၤညါန့ၣ် သုကဘၣ်ဟံးဃာ်ကျၢၤအီၤလီၤ. ဒီးတမ့ၢ်ဘၣ်လၢတၢ်အီၣ်တဖၣ်လၢပှၤလဲၤလၢအပူၤဒီးတန့ၢ်ဘၣ်တၢ်ဘျုးဘၣ် တဲဝဲဒၣ်. ကလီလီၤန့ၣ် ယဖးကွၢ်န့ၣ် version ဆဲဒူၣ်အိၣ်မျိုးမျိုးမ့ၢ်နီၤ. တခါန့ၣ်တဲဝဲလၢ not with meat, အခီပညီန့ၣ် တၢ်အီၣ်တမ့ၢ်ပအီၣ်တၢ်ဖံးတၢ်ညၣ် တၢ်အီၣ်ဝဲန့ၣ်မ့ၢ်နီၤ. Not by ceremonial foods, အခီပညီန့ၣ် ပှၤလုၢ်ထီၣ်ပာ်ထီၣ်တၢ်အီၣ်နီၤ. လၢပယီၤကျိာ်အရှဲ အထူးထူးအပြားပြားသော အယူဝါဒသစ်ကို လိုက်၍ မဖောက်ပြန်ကြနှင့်တဲ့ အစာများအားဖြင့် စိတ်ခိုင်ခံ့မြဲမြံခြင်းမရှိဘဲတဲ့ ကျေးဇူးတော်အားဖြင့် ခိုင်ခံ့မြဲမြံလျှင် အကျိုးရှိ၏တဲ့ အစာများကို အမှုထားသောသူတို့သည် အကျိုးကို ရကြပြီမဟုတ်တဲ့ ပယီၤလီၤန့ၣ် ယကနၣ်တၢ်ရှဲဘၣ်ယၤတစဲးနီၤ. လၢတၢ်သးအိၣ် ပကတဲလဲၣ် လၢတၢ်အိၣ်သးဖဲန့ၣ်အဖီခိၣ်န့ၣ် အခီပညီမနုၤလဲၣ်န့ၣ် တၢ်အီၣ်လၢပတဲလၢ မ့ၢ်ကပတဲလၢ meat လၢအမ့ၢ် ceremonial food န့ၣ် အဝဲမ့ၢ်တၢ်လူၢ်လီၢ်လၢ အဘၣ်တၢ်လူၢ်ထီၣ်အီၤလၢတၢ်လူၢ်လီၢ်ဘၣ်နီၤ. ဒီးဘၣ်တၢ်မၤအီၤလၢစီၤမိၤၡ့ဒဲးအစိၤအခါန့ၣ်ဘၣ်နီၤ. ဒီးအခီပညီန့ၣ်မ့ၢ်နီၤ အဝဲသ့ၣ်ကဘၣ်နာ်ဝဲလၢ ကစၢ်ခရံာ်မ့ၢ်တၢ်လုၢ်လၢပာ်ထီၣ်အသးလၢအဂီၢ်, မ့ၢ်တၢ်အုၣ်က့ၤခီၣ်က့ၤနီၢ်နီၢ်အကစၢ်နီၢ်နီၢ်, တမ့ၢ်မ့ၢ်ကသိဖိမဲာ်တလဲးဖိ လၢပှၤလုၢ်တၢ်အဒိၣ်လုၢ်ထီၣ်တဘျီဒီး ပှၤအီၣ်သကိး တမ့ၢ်တၢ်ဒ်န့ၣ်နီၤ. မ့မ့ၢ်ဒၣ်ဝဲ ပကတဲလဲၣ် တၢ်ပာ်ဒိၣ်တၢ်အီၣ်လၢအမ့ၢ်မ့ၢ်ကပတဲတၢ်ညၣ်သိဖိ မဲာ်တလဲးဖိသ့ၣ်တဖၣ်အညၣ်လၢဘၣ်တၢ်လုၢ်ထီၣ်အီၤန့ၣ် အဝဲမ့ၢ်တၢ်သိၣ်တၢ်သီလၢအထီဒါခရံာ်တၢ်အုၣ်က့ၤခီၣ်က့ၤ ခရံာ်တၢ်လုၢ်ထီၣ်အသးန့ၣ်လီၤ. အဃိဒီးပစိၤဆၢကတီၢ်ခဲအံၤစ့ၢ်ကီးန့ၣ် လၢပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်အဂီၢ်နီၤ ပကတဲလၢဘျၢထံခရံာ်ဖိသ့ၣ်တဖၣ်အဂီၢ်န့ၣ် အထူးထူးအပြားပြားသော အယူဝါဒသစ် လၢပတဲလၢ strange doctrine သ့ၣ်တဖၣ် တၢ်နာ်လၢအလီၤဆီလၢအလီၤဂာ်ဒီးတၢ်အီၣ်လၢတၢ်လုၢ်ထီၣ်တဖၣ်အံၤန့ၣ် အိၣ်ဝဲလီၤ. အဃိဒီးပဝဲဒၣ်ပှၤကညီဘျၢထံခဝ့ၡၢၣ်ဖိတနီၤန့ၣ်နီၤ ပသးပ့ၤနီၣ်ကွံာ်ပတၢ်စူၢ်တၢ်နာ်အမိၢ်ပှၢ်, ဒီးပပာ်တီၢ်ကွံာ်ပတၢ်အိၣ်ဖှိၣ်, ပလဲၤနုာ်ဆူတၢ်ကရူၢ်ကရၢအဂုၤအဂၤသ့ၣ်တဖၣ်အပူၤ, ဒီးပဆိကမိၣ်လၢတၢ်နာ်လၢအလီၤဆီဒီးပှၤသ့ၣ်တဖၣ်အံၤန့ၣ် မ့ၢ်က ပကတဲလၢ strange doctrine သ့ၣ်တဖၣ်အံၤန့ၣ် မ့ၢ်တၢ်လၢအဘၣ်လီၤ. ယလဲၤတုၤဘၣ်လၢတၢ်လီၢ်တနီၤန့ၣ် ပှၤကညီဘျၢထံခဝ့ၡၢၣ်ဂီၢ်သ့ၣ်တဖၣ်အပူၤလီၤ. တၢ်အိၣ်ဖှိၣ်တနီၤန့ၣ် လီၤဖးကွံာ်ခံဖု လၢညါန့ၣ် အဝဲသ့ၣ်ဘါယွၤဒ်သိးသိးလီၤ, မၤသကိးတၢ်ဒ်သိးသိးလီၤ. ဘၣ်ဆၣ်လၢခံအီၤန့ၣ် ဘါယွၤလၢဂီၤတဖု, ဘါယွၤလၢဟါတဖု, ဒီးတၢ်ခံဖုန့ၣ်န့ၣ် အဝဲသ့ၣ်တမၤဘၣ်ထွဲလီၤအသးလၢၤ. တၢ်နာ်ဒီးထူသနူလီၤဆီသ့ၣ်တဖၣ်န့ၣ် ဟဲနုာ်လီၤဝဲ, ဒီးကဲထီၣ်တၢ်လီၤမုၢ်လီၤဖးန့ၣ်လီၤ. အဃိဒီးတနံၤညါအံၤန့ၣ် ပပှၤကညီဘျၢထံခဝ့ၡၢၣ် ပအိၣ်ဒီးပတၢ်တိာ်ထူလၢတၢ်ဟံးဃာ်ကျၢၤ ပဘျၢထံခရံာ်ဖိတၢ်စူၢ်တၢ်နာ်, ဒီးဒ်န့ၣ်အသိးန့ၣ် ပပှၤကညီဘျၢထံခဝ့ၡၢၣ်ပိာ်မုၣ်ဝဲၤကျိၤစ့ၢ်ကီးန့ၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါဝဲ လၢပဝဲဒၣ်ပှၤကညီဘျၢထံပိာ်မုၣ်ပိာ်မၢၤသ့ၣ်တဖၣ် လၢပကပာ်သူၣ်ပာ်သး တၢ်တၤသ့ၣ်တဖၣ် လၢအဘၣ်ထွဲဒီးတၢ်နာ်လၢအလီၤဆီ ဒီးပဝဲဒၣ်ပှၤခရံာ်ဖိ ဘျၢထံခရံာ်ဖိအတၢ်စူၢ်တၢ်နာ် တၢ်ဆဲးတၢ်လၤ ဒီးလုၢ်လၢ်ထူသနူလၢအဂ့ၤတဖၣ်စ့ၢ်ကီးန့ၣ် အဝဲန့ၣ်အလီၢ်ဝဲလၢပကဟံးဃာ်ကျၢၤက့ၤအီၤ ဒ်ကညီဘျၢထံခရံာ်ဖိသ့ၣ်တဖၣ်အသိးန့ၣ်လီၤ. အဃိဒီးဘၣ်ထွဲဒီးတၢ်ဂ့ၢ်အံၤန့ၣ်န့ၣ် ယအဲၣ်ဒိးနီၤဖးလီၤတၢ်ဂ့ၢ်ဖိသၢတီန့ၣ်လီၤ. တၢတခါန့ၣ် ဟံးဃာ်ကျၢၤယွၤအကလုၢ်ကထါလၢအမ့ၢ်တၢ်စိတၢ်ကမီၤထဲတမံၤဧိၤလၢပတၢ်ဘူၣ်တၢ်ဘါအပူၤတက့ၢ်. ပမ့ၢ်ကွၢ်လၢ ခဝ့ၡၢၣ်အလံာ် တၢ်အိၣ်ဖှိၣ်သရၣ်အလံာ်နဲၣ်ကျဲန့ၣ်န့ၣ် ဆိကမိၣ်တမ့ၢ်ထဲတၢ်အိၣ်ဖှိၣ်သရၣ် ပဝဲကိးဂၤဒဲး ပမ့ၢ်လဲၤပှ့ၤဖးန့ၣ်န့ၣ် ဖဲန့ၣ်န့ၣ် ပပှၤကညီဘျၢထံခဝ့ၡၢၣ် ပတၢ် ပကဘၣ်ဃးဒီးပဝဲဘျၢထံခရံာ်ဖိတၢ်စူၢ်တၢ်နာ်အမိၢ်ပှၢ်အိၣ်, ပတၢ်စူၢ်တၢ်နာ်လၢအလီၤဆီတၢ်အိၣ်သးဒ်လဲၣ်တၢ်န့ၣ်သ့ၣ်တဖၣ်အိၣ်ဝဲ, ဒီးပတၢ်အိၣ်ဖှိၣ်သရၣ်စ့ၢ်ကီးန့ၣ် ပဖိပလံၤသရၣ်တချုးဒိးဘျၢထံန့ၣ် အဝဲသ့ၣ်ဘၣ်သိၣ်လိဝဲဘၣ်တဲဝဲ, တၢ်ဝဲန့ၣ် ပမ့ၢ်နၢ်ပၢၢ်လီၤတံၢ်လီၤဆဲးမး ပဒိးဘျၢထံလီၤ. တမ့ၢ်ပတနၢ်ပၢၢ်တၢ်နီတမံၤဝဲန့ၣ်န့ၣ် ပဒိးဘျၢထံဘၣ်ဒီး, အဃိန့ၣ် ဖဲအံၤန့ၣ် လၢပတၢ်နာ်အပူၤန့ၣ်န့ၣ် ဟံးဃာ်ကျၢၤက့ၤယွၤအကလုၢ်ကထါ, ပနာ်လၢယွၤအကလုၢ်ကထါန့ၣ် မ့ၢ်တၢ်စိတၢ်ကမီၤထဲတမံၤဧိၤလၢပတၢ်ဘူၣ်တၢ်ဘါအပူၤ, တၢ်တမံၤန့ၣ် ဟံးဃာ်ကျၢၤအီၤတက့ၢ်. အဝဲမ့ၢ်ဝဲလီၤ. ဘျၢထံခရံာ်ဖိတၢ်နာ်မိၢ်ပှၢ်အကျါတမံၤ လၢပကဘၣ်ဟံးဃာ်အီၤန့ၣ် အဝဲမ့ၢ်တၢ်တမံၤလီၤ. ယွၤအကလုၢ်ကထါလၢလံာ်စီဆှံအပူၤန့ၣ် မ့ၢ်ဝဲဒၣ်တၢ်စိတၢ်ကမီၤနီၢ်နီၢ် လၢအမၤထူၣ်ဖျဲးပှၤ, လၢအဟ့ၣ်ဂံၢ်ဟ့ၣ်ဘါပှၤ, လၢအနဲၣ်ပကျဲ လၢပကလဲၤတၢ်လၢကစၢ်ယွၤအတၢ်ကပီၤအပူၤ, ဒီးပကနာ်ကစၢ်ခရံာ်လၢအဟ့ၣ်ပှၤတၢ်မူအထူန့ၣ်လီၤ. ပနၢ်ပၢၢ်ပဝဲဒၣ်ကိးဂၤဒဲး, လၢယွၤအကလုၢ်ကထါန့ၣ် မ့ၢ်ပနီၢ်သးအတၢ်အီၣ်လၢအဟ့ၣ်ဂံၢ်ဟ့ၣ်ဘါပှၤ, ဒုးအိၣ်ဆူၣ်အိၣ်ချ့ပှၤလၢနီၢ်သး, ဒီးဒ်ပလိၣ်ဘၣ်တၢ်ကပီၤလၢနီၢ်ခိအသိးန့ၣ် ယွၤအကလုၢ်ကထါန့ၣ်မ့ၢ်စ့ၢ်ကီးတၢ်ကပီၤလၢပနီၢ်သးအတၢ်အိၣ်ဆူၣ်အိၣ်ချ့အဂီၢ်, ဒီးဒ်ပလိၣ်ဘၣ်တၢ်အီၣ်လၢအကဆှဲကဆှီ လၢပနီၢ်ခိကအိၣ်ဆူၣ်အိၣ်ချ့အဂီၢ်အသိးန့ၣ်, ယွၤအကလုၢ်ကထါန့ၣ် ဒုးကဆှီထီၣ်ပတၢ်အိၣ်မူသ့ဝဲ, ယွၤအကလုၢ်ကထါန့ၣ် လဲလိာ်က့ၤပတၢ်အိၣ်မူသ့ဝဲန့ၣ်လီၤ. ဒ်ပတၢ်အိၣ်မူလၢနီၢ်ခိန့ၣ် ပလိၣ်ဘၣ်ထံအသိးန့ၣ်, ကစၢ်ယွၤအကလုၢ်ကထါန့ၣ် သိၣ်လိပှၤလီၤတံၢ်လီၤဆဲး လၢကစၢ်ခရံာ်န့ၣ် မ့ၢ်ထံမူထီၣ်ဘၢ လၢအဟ့ၣ်ပှၤတၢ်မူအထူအအိၣ်လီၤ. ဒ်ပနီၢ်ခိန့ၣ် တဘျီဘျီန့ၣ် ပဟး ပဃ့ၢ်မှံဟးဖျိးဧါ, ပကျဲတလိၤဧါ, ကဲထီၣ်ဒ်န့ၣ်သ့န့ၣ်, ပလိၣ်ဘၣ်ပှၤလၢအကဆှၢပှၤလီၤ. လၢကအုၣ်က့ၤခီၣ်က့ၤပှၤအသိးန့ၣ်, ပနီၢ်သး လၢကဒိးန့ၢ်ဘၣ်က့ၤ တၢ်ပကျဲလၢအလိၤန့ၣ် ပှၤလၢအကဆှၢပှၤ ပှၤလၢအအုၣ်က့ၤခီၣ်က့ၤပှၤန့ၣ်ဒီး မ့ၢ်ဒၣ်ကစၢ်ယ့ၣ်ၡူးခရံာ် လၢအမ့ၢ်ယွၤအကလုၢ် ဒီးမ့ၢ်ယွၤနီၢ်နီၢ်, မ့ၢ်ယွၤအနီၢ်ကစၢ်န့ၣ်လီၤ. ပတၢ်စူၢ်တၢ်နာ်လၢကစၢ်ယွၤအကလုၢ်ကထါအဖီခိၣ်အံၤန့ၣ် ပမ့ၢ်ဟံးဃာ်ကျၢၤအီၤ, ခီဖျိလၢပမၤလိကစၢ်ယွၤအကလုၢ်ကထါ လၢပတၢ်အိၣ်ဖှိၣ်အပူၤ, လၢပဟံၣ်ပူၤဃီပူၤ, လၢပကီၢ်သ့ၣ်တဖၣ်အပူၤ, ပအိၣ်ဒီး Bible study သ့ၣ်တဖၣ်အိၣ်ဝဲ, ပကမၤအီၤ, ဒီးန့ၣ်အသိးန့ၣ် ပကအိၣ်စ့ၢ်ကီးဒီးနီၢ်တဂၤ အတၢ်ဖးကစၢ်ယွၤအကလုၢ်ကထါဒီး ဃုထံၣ်မၤလိအီၤ, အဝဲအံၤန့ၣ်န့ၣ် ကမ့ၢ်ဝဲဒၣ်ပနီၢ်သးအဂံၢ်ဘါ လၢအမ့ၢ်တၢ်ကပီၤထံမူ, ကျဲတၢ်မ့ၢ်တၢ်တီဒီးတၢ်အုၣ်က့ၤခီၣ်က့ၤ, ဒီးကမ့ၢ်တၢ်စိတၢ်ကမီၤလၢပဂီၢ် လၢပကဆၢထၢၣ်လၢပတၢ်အိၣ်မူအပူၤ, ဒီးပတကဒံကဒါဘၣ်, ပတအိၣ်ဒီးပကတဲလဲၣ် strange doctrine သ့ၣ်တဖၣ်လၢကဟဲဝဲ ယမ့ၢ်ကပတဲအသိး လၢပှၤဧ့ၤဘြံၤ, ပှၤကွဲးလံာ်ဧ့ၤဘြံၤပာ်ဖျါထီၣ်ဝဲ တၢ်နာ်လၢအလီၤဆီတဖၣ် လၢကဒုးဆိကမိၣ်ထီၣ်ပှၤလၢ ပနာ်လံာ်စီဆှံအတၢ်ကွဲး လၢမ့ၢ်ကစၢ်ယွၤအကလုၢ်ကထါအံၤန့ၣ် ပတၢ်န့ၣ်တဘၣ်ဒ်သိးအဝဲသ့ၣ်အတၢ်ဘၣ်. ပဆိကမိၣ်လၢတၢ်နာ်လၢအလီၤဆီတဖၣ်အံၤ လီၤဆီဝဲ ဘၣ်ဝဲ ဂ့ၤဝဲအါန့ၢ်ပတၢ်နာ်အဃိဒီး ပလဲၤသကွံာ်က့ၤပတၢ်နာ်အမိၢ်ပှၢ်အံၤအဖီခိၣ်, ဒီးပပာ်တီၢ်ကွံာ်ပတၢ်နာ်လၢမ့ၢ်ကစၢ်ယွၤအကလုၢ်ကထါ မ့ၢ်တၢ်ကပီၤထဲတမံၤဧိၤ လၢပတၢ်ဘူၣ်တၢ်ဘါအပူၤ, အဝဲအံၤန့ၣ်ကဲထီၣ်ဝဲသ့ ဒီးပသးပ့ၤနီၣ်ကွံာ် ပတၢ်နာ်တမံၤအံၤ, ဒီးပသးပ့ၤနီၣ်, ဒီးပကတဲလၢပလဲၤသကွံာ်က့ၤပတၢ်အိၣ်ဖှိၣ် ဒီးပပာ်တ့ၢ်အီၤဒ်န့ၣ်လီၤ. အဃိဒီးအလီၢ်အိၣ်ဝဲလၢပကဆိကမိၣ်ထံတၢ်တမံၤအံၤ, ဒီးဟံးဃာ်ကျၢၤက့ၤအီၤကျၢၤကျၢၤန့ၣ်လီၤ. ခံဘီတဝီန့ၣ် ဟံးဃာ်ကျၢၤနတၢ်အၢၣ်လီၤ ဒ်ဘျၢထံခရံာ်ဖိ ပှၤစူၢ်က့ၤနာ်က့ၤတၢ်တဂၤအသိးတက့ၢ်. ဟံးဃာ်ကျၢၤက့ၤနတၢ်အၢၣ်လီၤ. ဝဲဒၣ်ဘျၢထံခရံာ်ဖိသ့ၣ်တဖၣ်န့ၣ် တုၤပဘျၢထံန့ၣ် ပဟံးန့ၢ်တၢ်ဒိးဆူၣ်ဒိးဘျၢန့ၣ် ပအိၣ်ဒီးတၢ်အၢၣ်လီၤပသး လၢကစၢ်ယွၤဒီးပှၤကညီအမဲာ်ညါ လီၤတံၢ်လီၤဆဲးလီၤ. တၢ်ဒိးဘျၢထံန့ၣ် အဝဲတမ့ၢ်ပမၤဝံၤတၢ်အမံၤဧိၤလီၤ. မ့ၢ်တၢ်ပနီၣ်လၢပအိၣ်ဒီးတၢ်အၢၣ်လီၤအီလီၤ လီၤတံၢ်လီၤဆဲးလီၤ. ပအၢၣ်လီၤပသးလၢပနာ်ကစၢ်ခရံာ် ဒီးပသံကွံာ်လၢတၢ်ဒဲးဘး, ဒီးပမူထီၣ်က့ၤဃုာ်ဒီးကစၢ်ခရံာ်အဃိန့ၣ်, ပတၢ်အၢၣ်လီၤဒ်ဘျၢထံခရံာ်ဖိလၢအစူၢ်က့ၤနာ်က့ၤတၢ်တဂၤန့ၣ်, အဝဲတမ့ၢ်တၢ်ဖှံသလီၤဖိ, တမ့ၢ်တၢ်ဘီၣ်သလီၤဖိဘၣ်. မ့မ့ၢ်အိၣ်ဒီးတၢ်အထူးအစီ, အိၣ်ဒီးတၢ်အကံၢ်အလဲ လၢအဘၣ်ဃးဒီးပနီၢ်သးအလုၢ်အပှ့ၤ, လၢအအိၣ်ဒီးအတယၢၢ် လၢအအိၣ်ဒီးအခီပညီလီၤတံၢ်လီၤဆဲး, လၢပဒိးန့ၢ်ဘၣ်တၢ်မူအထူအအိၣ်လၢခဲအံၤဒီးခဲကိာ်တဃၣ်, ခီဖျိလၢပကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤပှၤန့ၣ်လီၤ. ပဘၣ်တၢ်သိၣ်လိပှၤလီၤတံၢ်လီၤဆဲးလၢကစၢ်ယ့ၣ်ၡူးခရံာ်အဂ့ၢ်, ဒီးပဃုသ့ၣ်ညါထံၣ်ဘၣ်ဒီးပလၢၢ်ဘၣ် လၢကစၢ်ခရံာ်န့ၣ် မ့ၢ်ပတၢ်အုၣ်က့ၤခီၣ်က့ၤအကစၢ်နီၢ်နီၢ်အဃိန့ၣ်, ပတၢ်အၢၣ်လီၤဝဲအံၤန့ၣ်န့ၣ်, တမ့ၢ်ပယီၤဖိတဲလၢအပီစါ, အလုၢ်အပှ့ၤတအိၣ်ဘၣ်ဒီး, ပမၤဝံၤဒၣ်အီၤထဲလၢပထးခိၣ်, ပလဲၤဘျၢလီၤပသးလၢထံပူၤဒ်န့ၣ်, ဒီးလၢပသးပူၤန့ၣ် ပတဟံးဃာ်ကျၢၤအီၤဘၣ် တမ့ၢ်ဒ်န့ၣ်ဘၣ်. မ့မ့ၢ်ပဘၣ်တီဒီးပတၢ်အၢၣ်လီၤ, ဒီးဟံးဃာ်ကျၢၤအီၤတစိၤသးန့ၣ်လီၤ. တုၤပအၢၣ်လီၤဝံၤန့ၣ်, ပဘၣ်ဟံးဃာ်ကျၢၤပတၢ်သးတီဒီးကစၢ်ခရံာ်, ပတၢ်သးတီဒီးပတၢ်အိၣ်ဖှိၣ်လၢခရံာ်ပှ့ၤက့ၤအီၤလၢအသွံၣ်, ပဘၣ်အိၣ်ဒီးတၢ်မၤသကိးလၢတၢ်အိၣ်ဖှိၣ်အပူၤ ဒ်ပအၢၣ်လီၤအီလီၤအီၤအသိးန့ၣ်လီၤ. ပဝဲပှၤကညီဘျၢထံခရံာ်ဖိလံၤသ့ၣ်တဖၣ် ပအိၣ်ဒီးပတၢ်အိၣ်ဖှိၣ်အတၢ်အၢၣ်လီၤအီလီၤအထံၣ်တဆံနီၤ. ပမ့ၢ်အီၣ်ဘူၣ်န့ၣ် သရၣ်သရၣ်မုၣ်သ့ၣ်တဖၣ်ဖးထီၣ်ဝဲ တုၤလၢအဘီတဆံန့ၣ် ပဆၢထၢၣ် ဒီးတလါတဘျီတလါတဘျီ ပနၢ်ဟူပသ့ၣ်ညါ ပဘၣ်မၤလီၤ. အဝဲန့ၣ်န့ၣ် ပအိၣ်ဒီးပတၢ်အိၣ်ဖှိၣ်အတၢ်အၢၣ်လီၤအီလီၤ ပအၢၣ်လီၤအီလီၤပသး ဒ်န့ၣ်အသိးန့ၣ် ကျဲးစၢးကြၢး ပမ့ၢ်ကျဲးစၢးကြၢးဖိခဲလၢာ်လီၤ. ပဝဲလၢပစူၢ်က့ၤနာ်က့ၤတၢ်ဘျၢထံလၢပအိၣ်လၢပှၤကညီဘျၢထံခရံာ်ဖိလၢ် အဃိဒီးပကိးလီၤပသးလၢကျဲးစၢးကြၢးဖိ, ပအိၣ်စ့ၢ်ကီးဒီးကျဲးစၢးကြၢးတၢ်အၢၣ်လီၤအီလီၤ, ပအိၣ်ဒီးပမီထိၣ်တၢ်သးဝံၣ်သ့ၣ်တဖၣ်, ပသးဝံၣ်တနံၤအံၤမီထိၣ်တၢ်သးဝံၣ်မုာ်လီၤ. ပအိၣ်ဒီးပမီထိၣ်တၢ်သးဝံၣ် အမဲာ်ဖျၢၣ်ဖိသ့ၣ်တဖၣ်လၢဟ့ၣ်ဂံၢ်ဘါပှၤ, ပအိၣ်ဒီးပပှၤကလုာ်ပှၤကညီတၢ်ဆဲးတၢ်လၤ လၢထီဘိန့ၣ် ပဒုးဘၣ်ထွဲက့ၤအီၤဒီးပလံာ်စီဆှံတၢ်မ့ၢ်တၢ်တီ, ယွၤဂ့ၢ်ပီညါ, ဒီးဘျၢထံခရံာ်ဖိတၢ်စူၢ်တၢ်နာ်အတၢ်မူထွဲမၤထွဲ, ပတဲလၢ Baptist Faith and Order သ့ၣ်တဖၣ်န့ၣ်အိၣ်ဝဲ, ဒီးပဘၣ်မၤထွဲ, ပအၢၣ်လီၤလၢပကမၤထွဲ ပအိၣ်စ့ၢ်ကီးဒီးထါစံးထီၣ်ပတြၢၤလၢပသးဝံၣ်အီၤ, ပ hymn ဝဲအံၤန့ၣ်န့ၣ်, မဟါကန့ၣ် ယကွၢ်န့ၣ် ထါသးဝံၣ်န့ၣ် အိၣ်ဝဲဒၣ်ခဲလၢာ်န့ၣ် 543 ယုၢ်, အယုၢ် 500 ညါန့ၣ် အဝဲန့ၣ် ပ praise ဒီးပ worship လီၤ ခီဖျိလံာ်ဝဲလီၤ. ဘၣ်ဆၣ်တနံၤညါအံၤန့ၣ် ပှၤကညီဘျၢထံခရံာ် ဘျၢထံခရံာ်ဖိန့ၣ် အ praise and worship တအိၣ်ဘၣ်. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပမိၢ်ပပၢ်ဖံဖုလၢပျၢ praise and worship တ့ၢ်လၢစိၤလၢအပူၤကွံာ်သ့ၣ်တဖၣ် တုၤဆၢကတီၢ်ခဲအံၤလီၤ. အဝဲန့ၣ်ပကဘၣ်ဟံးဃာ်ကျၢၤအီၤလီၤ, ပကဘၣ်သ့ၣ်ညါလီၤ. ပက့ၤဆၢထူးထီၣ်ဒံးပှၤစ့ၢ်ကီး လီၤလူၢ်ဘ့ၣ်အိၣ်ဒီးတၢ်ဒ့ဖိနီၤ, လၢပကသူၣ်ဝံၣ်သးဆီလၢပတၢ်အိၣ်ဖှိၣ်အပူၤလီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ဘျၢထံခရံာ်ဖိ မိၢ်ပၢ်ဖံဖုလၢညါသ့ၣ်တဖၣ် အဝဲသ့ၣ်အတၢ်စူၢ်ဂၢၢ်နာ်ကျၢၤကစၢ်ခရံာ် ဒီးအဝဲသ့ၣ်မ့ၢ်အတၢ်ဟ့ၣ်န့ၢ်သါတီၢ်ပှၤ တၢ်န့ၢ်သါအဃံအလၤသ့ၣ်တဖၣ်အံၤန့ၣ် ပမ့ၢ်တဟံးဃာ်ကျၢၤအီၤဘၣ်ဒီး ဒ်ပှၤကွဲးလံာ်ဧ့ၤဘြံၤအသိးန့ၣ် အဝဲပကစိာ်ဝ့ၤဝီၤပသးလၢတၢ်သိၣ်တၢ်သီအကလုာ်ကလုာ် ဘၣ်ကတဲလၢ strange doctrines သ့ၣ်တဖၣ် ဒီးပမ့ၢ်တအိၣ်ဒီးတၢ်သူၣ်ဂၢၢ်သးကျၢၤလၢတၢ်ဘျုးတၢ်ဖှိၣ်အပူၤဘၣ်ဒီး ပကမ့ၢ်ပှၤလၢအကလုၢ်တတီ ဒီးထီဒါက့ၤပတၢ်အၢၣ်လီၤလၢမ့ၢ်ဘျၢထံခရံာ်ဖိတၢ်စူၢ်တၢ်နာ်ဒီးတၢ်မူထွဲမၤထွဲတၢ်နာ်အခံန့ၣ်လီၤ. ဧ့ၤဘြံၤအဆၢဒိၣ် 10 အဆၢဖိ 23 န့ၣ်တဲဝဲဒၣ်, တကဒံကဒါဘၣ်ဒီး မ်ပဟံးဃာ်ပတၢ်မုၢ်လၢ်အတၢ်အၢၣ်လီၤအီလီၤတက့ၢ်. အဂ့ၢ်ဒ်အံၤ, ပှၤလၢအစံးပာ်တၢ်န့ၣ် မ့ၢ်အကလုၢ်တီလီၤ. ဒ်ကစၢ်ယွၤတီဒီးအကလုၢ်အသိးန့ၣ်, မ်ပကတီဒီးပကလုၢ်, မ်ပကဟံးဃာ်ကျၢၤပတၢ်အၢၣ်လီၤ ဒ်ဘျၢထံခရံာ်ဖိ ပှၤလၢအစူၢ်က့ၤနာ်က့ၤတၢ်တဂၤအသိးန့ၣ်တက့ၢ်. သၢဘီတဘီလီၤ. ဟံးဃာ်ကျၢၤ ဘျၢထံခရံာ်ဖိအတၢ်တမံၤဃီလၢခရံာ်အပူၤတက့ၢ်. ဟံးဃာ်ကျၢၤ ဘျၢထံခရံာ်ဖိအတၢ်တမံၤဃီလၢခရံာ်အပူၤတက့ၢ်. ကလၤတံအဆၢဒိၣ် 3 အဆၢဖိ 26, 28 န့ၣ်တဲဒၣ်, သုဝဲသ့ၣ်ခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအဒိးဘျၢအသးလၢခရံာ်အပူၤတဖၣ်န့ၣ် မ့ၢ်အကူထီၣ်သိးထီၣ်ခရံာ်လီၤ. ပှၤယူဒၤဖိတအိၣ်, ပှၤဟ့လ့ၣ်ဖိတအိၣ်, ပှၤကူၣ်ဖိတအိၣ်, ပှၤသဘျ့ဖိတအိၣ်, ပှၤပိာ်မုၣ်တအိၣ်, ပှၤပိာ်ခွါတအိၣ်ဘၣ်. လၢတၢ်န့ၣ်အဃိန့ၣ် သုမ့ၢ်တၢ်တမံၤဃီခဲလၢာ်လၢယ့ၣ်ၡူးခရံာ်အပူၤလီၤ. ဒီးသုမ့ၢ်ခရံာ်တၢ်, ဒီးသုမ့ၢ်စီၤအၤဘြၤဟၣ်အချံအသၣ်, ပှၤန့ၢ်သါဘၣ်တၢ်အချံအသၣ်, ဒီးပှၤကန့ၢ်သါဘၣ်တၢ်ဒ်တၢ်စံးပာ်ဟဲဝဲအသိးန့ၣ်လီၤ. လံာ်စီဆှံတဆၢန့ၣ် ယဖး ယကြိုက်ယလီၤ, ယသဘောကျ, ဘၣ်မနုၤအဃိလဲၣ်န့ၣ် ပမ့ၢ်တၢ်တမံၤဃီလီၤ. အဃိန့ၣ် တၢ်လၢအလီၤဆီလၢပကဘၣ်ဆီၣ်ဘံၣ်ဆီၣ်ဘၢလိာ်ပသး, ပကဘၣ်ထံၣ်အံၣ်ထံၣ်ဆံးလိာ်ပသး, ပကဘၣ် ပကတဲလဲၣ် ပကဘၣ်တဲဆါလိာ်ပသးတအိၣ်ဘၣ်. ပမ့ၢ်ဒၣ်တၢ်တမံၤဃီဒ်သိးသိးလၢပဘၣ်တၢ်ပှ့ၤက့ၤပှၤ လၢကစၢ်ယ့ၣ်ၡူးခရံာ်အသွံၣ်အဃိ, ဒီးပမ့ၢ်စီၤအၤဘြၤဟၣ်အချံအသၣ်ခဲလၢာ်လီၤ. စီၤအၤဘြၤဟၣ်န့ၣ် ကစၢ်ယွၤစံးပာ်ဃာ်အီၤလၢကဆိၣ်ဂ့ၤဖိလံၤသ့ၣ်တဖၣ် ဒ်သိးမဲာ်ဧါ ဒ်သိးဆၣ်, ပဝဲဒၣ်ခဲလၢာ်ခဲဆ့လၢပနာ်ကစၢ်ယ့ၣ်ၡူးခရံာ် ပမ့ၢ်တၢ်တမံၤဃီလီၤ. တနံၤန့ၣ် ပကအီၣ်သကိးဘူၣ်ဒီးပကသ့ၣ်နီၣ်ကစၢ်ယ့ၣ်ၡူးခရံာ်, ဒီးခဲအံၤန့ၣ် ကအိၣ်ဒီးစပံးထံအိၣ်ပာ်စၢၤ, ပအီၣ်ကိးဒ်သိးသိးလီၤ, ပအီစပံးထံဒ်သိးသိးလီၤ. ကစၢ်ခရံာ်ပာ်လုၢ်ပာ်ပှ့ၤပဝဲဒၣ်ကိးဂၤဒဲးဒ်သိးသိး, အညၣ်န့ၣ် ဘၣ်တၢ်တီၢ်အီၤ, ဘၣ်တၢ်ဖျ့အီၤ, တုၤဒၣ်လဲာ်အသွံၣ်သ့ၣ်တဖၣ်ဟဲထီၣ်ဝဲ, ဘၣ်တၢ်ပျၢ်ထီလၢထူၣ်စုညါအလိၤအခိၣ်န့ၣ် ဘၣ်တၢ်ဆဲးအီၤလၢတၢ်ၡူၢ်ခိၣ်သလုးန့ၣ် တဘျီဒီးပှၤဆဲးလီၤဒီးအသွံၣ်ဒီးဟဲလီၤ. လၢပှၤကိးဂၤဒဲးအဂီၢ်လီၤ. မ့ၢ်က ပဖိပလံၤလၢသးဝံၣ်ဒၣ်လၢခံတယုၢ်န့ၣ် အဝဲဘၣ်ဃးဒီးပသ့ၣ်နီၣ်ကစၢ်ယ့ၣ်ၡူးခရံာ်ဒီး ပအီၣ်ကိၣ်ဒ်သိးသိးလီၤ. ပအီၣ်န့ၣ် ကစၢ်ခရံာ်အသွံၣ်ဝဲန့ၣ် မ့ၢ်ဒၣ်ခရံာ်အ sacrifice လၢပဂီၢ်လီၤဒီး You, you ဝဲန့ၣ် နၤယီၤယၤယီၤလီၤ. We, we ဝဲန့ၣ် နၤယီၤယၤယီၤလီၤ. အဃိဒီးပမ့ၢ်ဒၣ်တၢ်တမံၤဃီလီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တၢ်တမံၤန့ၣ် အလီၢ်အိၣ်လၢ ပကဟံးဃာ်အီၤဒီးပကသ့ၣ်နီၣ်ထီၣ်အီၤန့ၣ်လီၤ. တၢ်စံးဝဲဒၣ်လၢကီၢ်အမဲရကၤတိခိၣ်ဒိၣ်ကျၢၤဘၣ် လၢအမ့ၢ် Abraham Lincoln အဝဲဒၣ်ဟဲနုာ်လီၤဆူတၢ်ဘါသရိာ်အပူၤ လၢအဝဲကအီၣ်သကိးဘူၣ်လီၤ. ဒီးအဝဲဟဲတုၤဝဲဒီးဆ့ၣ်နီၤဝဲဒၣ်လၢပှၤတဂၤအကပၤ, ဒီးပှၤဝဲန့ၣ်အီၤန့ၣ်မ့ၢ်ပှၤသူဖံးဖိ Negro, ပှၤသူဖံးဖိ, ဒီးပှၤသူဖံးတၢ်အံၤကွၢ်လီၤဝဲဒီး အဝဲသ့ၣ်ညါဝဲတဘျီဃီလၢမ့ၢ်ပှၤဖးဒိၣ်တဂၤအံၤလီၤ. ဒီးအဝဲလဲၤယံၤလီၤဝဲတစဲးဒီး ပာ်လီၤအသးလၢအဝဲကလဲၤတအိၣ်ဘူးဒီးအဂီၢ်, ဒီးဖဲန့ၣ်န့ၣ် Abraham Lincoln န့ၣ်ဒီး အဝဲဒၣ်ကိးတုၤဝဲဒၣ်ဖိသၣ်န့ၣ် ပှၤသးစၢ်န့ၣ်ဒီး အဝဲတဲဝဲ အိၣ်လၢယကပၤ, အခဲအံၤန့ၣ် နၤဒီးယၤန့ၣ် ပမ့ၢ်ဒၣ်တၢ်တမံၤဃီလီၤ. ယတမ့ၢ်ပှၤလၢအဒိၣ်န့ၢ်နၤ, နတမ့ၢ်ပှၤလၢအဒိၣ်န့ၢ်ယၤ, ပမ့ၢ်ဒၣ်တၢ်တမံၤဃီလၢ ပကနုာ်လီၤဆူကစၢ်ယ့ၣ်ၡူးခရံာ်လၢအုၣ်က့ၤခီၣ်က့ၤပှၤလၢအသွံၣ်လၢအလုၢ်အပှ့ၤဝဲအံၤတမံၤဃီလီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပကဟံးဃာ်ကျၢၤက့ၤဘျၢထံခရံာ်ဖိအတၢ်တမံၤဃီလၢခရံာ်အပူၤန့ၣ် အဝဲအံၤတနံၤညါအံၤမ့ၢ်တၢ်လၢပကဆိကမိၣ်က့ၤအီၤ ဖဲလၢပအိၣ်ဒီးပမ့ၢ်ကတၢ် တၢ်ဂုၤတၢ်ဂၤသ့ၣ်တဖၣ်လၢကကွဲန့ၢ်လွဲန့ၢ်ပှၤလီၤ. ကရံၣ်သူးတၢ်အိၣ်ဖှိၣ်န့ၣ် ပမ့ၢ်မၤလိက့ၤန့ၣ် ရှုံးမနဲညါတၢ်အိၣ်ဖှိၣ်တဖုန့ၣ်မး အဝဲသ့ၣ်တဃူတဖိးဧါ ဖုထံဖုထီဧါ အိၣ်အိၣ်မျိုးမျိုးလီၤ. ဝံသးစူၤပီလူးတဲစ့ၢ်ကီးဝဲဒ်မ့ၢ်ကတဲဝဲကလၤတံလီၤ. 1 ကရံၣ်သူး အဆၢဒိၣ် 12 အဆၢဖိ 12 လၢ 13 န့ၣ် အဂ့ၢ်ဒ်အံၤ, ဒ်နီၢ်တဂၤအိၣ်ဒီးအက့ၢ်အဂီၤအါမံၤ, ဒီးနီၢ်တဂၤအက့ၢ်အဂီၤခဲလၢာ်အိၣ်အါမံၤဘၣ်ဆၣ်ဒီး မ့ၢ်နီၢ်တဂၤဃီအသိးန့ၣ် ခရံာ်မ့ၢ်စ့ၢ်ကီးဒ်န့ၣ်အသိးလီၤ. အဂ့ၢ်ဒ်အံၤ, ပဝဲဒၣ်အံၤန့ၣ် ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, ပှၤကူၣ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, လၢသးတမံၤဃီန့ၣ် ပဒိးဘျၢပသးဆူနီၢ်တဂၤဃီအပူၤ, ဒီးတၢ်ဒုးအီပှၤလၢသးတမံၤဃီခဲလၢာ်အပူၤလီၤ. ကလီၤလီၤတဲ In Christ there is no culture or social distinction, no racial distinction, all given the one Spirit to drink. ပဘၣ်တၢ်ဟ့ၣ်လီၤပှၤလၢသးစီဆှံ, ပနာ်ကစၢ်ယ့ၣ်ၡူးခရံာ် ပဒိးဘျၢထံဝံၤလံ, ပဘၣ်တၢ်ဟ့ၣ်လီၤပှၤလၢသးစီဆှံ လၢပကအီအီၤဒီးကအိၣ်လၢပပူၤ. အခဲအံၤဝဲပှၤဘျၢထံလၢပှၤဘံသံကွၢ်, သုဒိးဘျၢထံသုမၤန့ၢ်သးစီဆှံဧါ. ပှၤကွၢ်တၢ်ဆူန့ၣ်ဆ့ဒီး မ့ၢ်ပတမၤန့ၢ်ခွါ ပမၤန့ၢ်ခွါ သးစီဆှံတၢ်မနုၤလဲၣ်ပတသ့ၣ်ညါ. တဘျီကရူၢ်ကရၢ သးစီဆှံန့ၣ်မ့ၢ်တၢ်အံၤတၢ်အံၤ, အဝဲသ့ၣ်အတၢ်ဘၣ်လီၤ ပဘၣ်တ့ၢ်ပတၢ်အိၣ်ဖှိၣ်ဒီးပလဲၤလီၤ. ပဘၣ်တၢ်ဟ့ၣ်လီၤပှၤလၢသးစီဆှံ, ပဝဲကိးဂၤဒဲးန့ၣ် ပကဘၣ်တူၢ်လိာ်အီၤ, ဒိးန့ၢ်ယွၤအသးစီဆှံအဃိန့ၣ်ဒီး သးအတၤသၣ်အံၤန့ၣ် ကဟဲဖျါထီၣ်လၢပတၢ်အိၣ်မူအပူၤန့ၣ်လီၤ. သးတမံၤဃီဝဲအံၤန့ၣ် ဒုးကဲထီၣ်ပှၤလၢ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်လၢတၢ်တမံၤဃီ, ပိာ်ထွဲထီၣ်ခံဒီး တၢ်သၣ်, တၤသၣ်သ့ၣ်တဖၣ်, လၢအမ့ၢ်သးအတၤသၣ်သ့ၣ်တဖၣ် လၢအဘၣ်ဃးဒီးနီၢ်သးလီၤ. အဃိဒီးမ်ပကဟံးဃာ်ကျၢၤဘျၢထံခရံာ်ဖိတၢ်စူၢ်တၢ်နာ်, ပတၢ်မ့ၢ်တၢ်တမံၤဃီလၢခရံာ်အပူၤ, ဒီးပကအိၣ်မူမၤသကိးလၢတၢ်သးတဖျၢၣ်ဃီ လၢဘျၢထံခရံာ်ဖိတၢ်အိၣ်ဖှိၣ်အပူၤအံၤန့ၣ်တက့ၢ်. တနံၤညါအံၤန့ၣ် ဒ်မ့ၢ်ကပသ့ၣ်ညါကိးဂၤဒဲးတလီၤ ပှၤကညီဘျၢထံ Christian အမုၢ်နံၤအဃိန့ၣ်, ယအဲၣ်ဒိးမၤကတၢၢ်က့ၤတၢ်ကစီၣ်လၢ ပှၤဒီပုၢ်ဝဲၢ်မုၣ်ယဲၢ်ဂၤလၢလံာ် 4 မိၤၡ့ 27 အဆၢဒိၣ် 27 အဆၢဖိ 1 တုၤလၢ 8 ပူၤ, ဒီးအဝဲန့ၣ်ယတဲထီဘိလီၤနီၤ, ယတဲထီဘိအဃိန့ၣ် ဘၣ်တဘၣ်န့ၣ် ယသ့ၣ်နီၣ် ယတၢ်အိၣ်ဖှိၣ်သရၣ်ဒၣ်န့ၣ် အဝဲမ့ၢ်ဆှၢတၢ်ဘါထီဘိတဘျီဒီး ပှၤတဲ အဘိဧါလၢတခါလၢလၢဒံၣ်မဲဘၣ်ပဆိ နခါလၢလၢဒံၣ်မဲဘၣ်ပဆိ, တဘျီလီၤန့ၣ် ပကူပကၤပကၤအီက့ ပမ့ၢ်ကၤတဘ့ၣ်ခွဲ ပှၤတဲန့ၣ်လၢတၢ်ဂိၣ်ဖဲ တၢ်ဂိၣ် တၢ်ဂိၣ်သခင်, ဘၣ်တဘၣ်ဒီးသုကတဲလၢ အမိၢ်ထူထူအန့ၣ် မဲဘၣ်ပဆိအအံၤ တၢ်ဂိၣ်အအံၤ, ကတဲမစါ, ယအဲၣ်ဒိးတဲကဒီးတဘျီလီၤခဲအံၤနီၤ. ပမ့ၢ်ဖးကွၢ်ဖဲလံာ် 4 မိၤၡ့ အဆၢ 27 အဆၢဖိ 1 တုၤလၢ 8 န့ၣ်, ပထံၣ်ဘၣ်ပှၤဒီပုၢ်ဝဲၢ်မုၣ်အိၣ်ယဲၢ်ဂၤ, နီၢ်မၤလၤ နီၢ်နိအၤ နီၢ်ဃါကျါ နီၢ်ဃီကလါ နီၢ်တရံစၤ အမံၤဖိဆဲမုၣ်ပသဲးအီၤ, ပှၤဒီပုၢ်ဝဲၢ်မုၣ်ယဲၢ်ဂၤန့ၣ်န့ၣ် အပၢ်အမံၤလၢစီၤစလဖဃး, ပၢ်တဂၤအံၤန့ၣ်သံလီၤဒီး, သံလၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် အထူသနူအိၣ်လၢ တၢ်လၢပှၤပိာ်မုၣ်န့ၣ် ပှၤတဘၣ်ဟ့ၣ်အီၤအပၢ်အတၢ်န့ၢ်သါဘၣ်ဒီး, ဒီးအဝဲသ့ၣ်အဒီပုၢ်ဝဲၢ်ပိာ်ခွါတအိၣ်, ဒီးအပၢ်အတၢ်န့ၢ်သါဝဲန့ၣ် အပၢ်အဒီပုၢ်ဝဲၢ် အပၢ်အဖိဒိၣ်ခွါကမၤန့ၢ်ဘၣ်. အဝဲသ့ၣ်အီၤအဖိမုၣ်အသးန့ၣ် တမၤန့ၢ်ဝဲဘၣ်. အဃိန့ၣ် အဝဲသ့ၣ်လဲၤဝဲဒၣ်, လံာ်စီဆှံတဲန့ၣ်လီၤ, ဘၣ်ဆၣ်ယဆိကမိၣ်ကတၢၢ်ပီၣ်တၢၢ်ဘီလိာ်သးန့ၣ်လီၤ. လံာ်စီဆှံတဲလၢအဝဲသ့ၣ်လဲၤဝဲဆူစီၤမိၤၡ့အအိၣ်ဒီး ဒီးစီၤမိၤၡ့ဘၣ်အီၤန့ၣ် ဟ့ၣ်တဘူၣ်နၤဧိၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်အထူသနူအိၣ်လၢတၢ်လၢပှၤပိာ်မုၣ်န့ၣ် တဘၣ်မၤန့ၢ်တၢ်ဒ်သါအီၤ. အဃိန့ၣ် အဝဲသ့ၣ်လဲၤဃ့စီၤမိၤၡ့, ပပၢ်သံလံဒီး ဝဲနာ်က့ပမ့ၢ်အဖိမုၣ်လီၤ, ပမၤန့ၢ်တၢ်န့ၢ်သါတသ့ဧါဒီး တဝီစီၤမိၤၡ့အီၤန့ၣ် ကဲလီၤကကၠိကၠီဒီး ကွၢ်ဒီးဆၢကွၢ်ဆၢဒီး ဟ့ၣ်ဘၣ်မၤဒ်သိးလဲၣ်, အိၣ်ခိးအိၣ်ခိးဒီးခိးတဘျီ လံာ်စီဆှံတတဲလၢဟးကွၢ်ကကၠိကၠီ ယဆိကမိၣ်ဒ်လီၤ. တဝီဒီး လဲၤသံကွၢ်ကစၢ်ယွၤ, ကစၢ်ယွၤဧၢ, ပှၤပိာ်မုၣ်တအိၣ်ဟဲဃ့တၢ်, မ့ၢ်ပကွၢ်ဟ့ၣ်ယၤ ပတဘၣ်ဟ့ၣ်ယၤဘၣ်နီၤ, ဝဲလဲၤသံကွၢ်ဝဲဒီး လဲၤစိာ်ဝဲ case ဝဲဆူကစၢ်ယွၤ ဒီးကစၢ်ယွၤတဲဆၢအီၤဒီး, စီၤစလၤဖဃးအဖိမုၣ်တဖၣ် ဃ့တၢ်န့ၣ်မ့ၢ်ဝဲတီဝဲလီၤ. ဟ့ၣ်လီၤအီၤလၢအတၢ်န့ၢ်သါတက့ၢ်. ပမ့ၢ်ကွၢ်န့ၣ် social န့ၣ်အိၣ်ဒီး ပကတဲလဲၣ်နီၤ အ barrier လၢတြီဃာ်ဝဲသ့ၣ် တဘၣ်မၤန့ၢ်ဘၣ် တဘၣ်မၤန့ၢ်ဘၣ်တၢ်အံၤဘၣ်နီၤ. ပိာ်မုၣ်န့ၣ် အတီအတိာ်ထဲသိးပိာ်ခွါဘၣ်, အခွဲးယာ်အတိာ်ထဲသိးပိာ်ခွါဘၣ်. ဘၣ်ဆၣ်ဖဲန့ၣ်န့ၣ် ကစၢ်ယွၤတဲ, မ်နဟ့ၣ်လီၤအီၤဒီး ထဲဒီးစီၤမိၤၡ့ဟဲဒ်တဲအီၤသိး အဝဲသ့ၣ်သူၣ်ခုသးခုဒီး အဝဲသ့ၣ်မၤန့ၢ်ဘၣ်အပၢ်အတၢ်န့ၢ်သါလီၤ. တၢ်ဂ့ၢ်ဖိဝဲ ယဖးကွၢ်ဒီး ယသးညါအီၤန့ၣ်စွဲလီၤအီၤ. အဝဲသ့ၣ်န့ၣ် ပမၤလိန့ၢ်တၢ်မနုၤန့ၣ် ဟံးဃာ်ကျၢၤဝဲဒၣ်ကစၢ်ယွၤအကလုၢ်ကထါ လၢအပာ်ဖျါအဝဲသ့ၣ်အတၢ်မ့ၢ်တၢ် ဖဲအဝဲသ့ၣ်အစိၤခါလၢ 1 မိၤၡ့ 2 မိၤၡ့ 4 ပှၤကွဲးဘ့ၣ်ဝဲကိးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအကလုၢ်ကထါတဲလၢ ကစၢ်ယွၤတ့လီၤပှၤ, ကစၢ်ယွၤတ့လီၤပိာ်မုၣ်ဒီးပိာ်ခွါ ဒ်ကစၢ်ယွၤအက့ၢ်အဂီၤအသိး, ဆိၣ်ဂ့ၤဝဲဒ်သိးသိးတဲ မ်သုသးထီၣ်အါထီၣ် မၤပှဲၤဟီၣ်ခိၣ်မၤနၢၤအီၤ, ပိာ်ခွါတဂၤသးထီၣ်တသ့, ပိာ်မုၣ်တဂၤလၢသးထီၣ်တသ့, ပိာ်မုၣ်ပိာ်ခွါန့ၣ် ကစၢ်ယွၤဆိၣ်ဂ့ၤဒ်သိးသိး အဃိဒီးအဝဲသ့ၣ် ခံစားဘၣ်ဝဲ feel ဘၣ်ဝဲလၢ ပမ့ၢ်ဒၣ်တၢ်ဒ်သိးသိးဒီးပှၤပိာ်ခွါဖိ ပဒီပုၢ်ဝဲၢ်ပိာ်ခွါလီၤ. ပဒီပုၢ်ဝဲၢ်ခွါမ့ၢ်တအိၣ်နာ်သက့န့ၣ် ပမ့ၢ်ဒၣ်အခီပညီန့ၣ်ဘၣ် ပှၤကူပှၤကညီ လၢအကြၢးဒီးပၢ်အတၢ်န့ၢ်သါလီၤ တမ့ၢ်ဘၣ်န့ၣ် အဝဲသ့ၣ်ဟံးဃာ်ကျၢၤဝဲဒၣ် တၢ်တမံၤတမံၤ ခံခါတခါန့ၣ် အဝဲသ့ၣ်ဟံးဃာ်ကျၢၤအတၢ်အၢၣ်လီၤလၢအမ့ၢ် အၢၣ်လီၤဝဲလၢအမ့ၢ်အပၢ်အဖိမုၣ် အၢၣ်လီၤအသးလၢအမ့ၢ်အပၢ်အဖိမုၣ်အဃိန့ၣ် အဝဲသ့ၣ်န့ၣ် လုၢ်ဒိၣ်ပှ့ၤဒိၣ်ဒၣ်ဒ်သိးဖိခွါလီၤ. ဖိခွါမ့ၢ်တအိၣ်နာ်သက့န့ၣ် ပမ့ၢ်ဖိမုၣ်အဃိန့ၣ် ပအၢၣ်လီၤလၢပမ့ၢ်ပပၢ်အဖိမုၣ်လီၤ. ပကဘၣ်မၤန့ၢ်ဘၣ်တၢ်န့ၢ်သါလီၤ. အဝဲသ့ၣ်အၢၣ်လီၤဝဲဒၣ် ဟံးဃာ်ကျၢၤအတၢ်အၢၣ်လီၤလၢအမ့ၢ်အပၢ်အဖိမုၣ်. သၢခါတခါန့ၣ် အဝဲသ့ၣ်ဟံးဃာ်အတၢ်မ့ၢ်တၢ်တမံၤဃီ, နမ့ၢ်ကပတဲ, အဝဲသ့ၣ်ဟံးဃာ်အတၢ်မ့ၢ်တၢ်တမံၤဃီ လၢတၢ်ဃူတၢ်ဖိးအပူၤ, အတဂၤမ့ၢ်တဲအိၣ်ယတလဲၤဧိၤ, ဟဲတဂၤယလဲၤတဘူၣ်ဟဲ, ဝဲပှၤပိာ်မုၣ်ပှၤတဲတမ့ၢ်ဧိၤလီၤ. အဝဲသ့ၣ်န့ၣ်သ့ၣ်ညါလီၤအသး အ self realization အိၣ်ဝဲအသိးန့ၣ် အ self value အိၣ်ဝဲအသိးန့ၣ်, အဝဲသ့ၣ် လၢတၢ်သူၣ်ဒူသးဒူန့ၣ် အဝဲသ့ၣ်ထိၣ်ဃူထိၣ်ဖိးအသး ပမ့ၢ်တၢ်တမံၤဃီလီၤ. ဒီးအဝဲသ့ၣ်လဲၤဃ့ဝဲဒၣ် ဒီးဒိးန့ၢ်ဘၣ်တၢ်န့ၢ်သါလီၤ. အဃိဒီး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပကဟံးဃာ်ကျၢၤက့ၤ ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီ, တၢ်စိတၢ်ကပီၤ ထဲတမံၤဧိၤလၢပတၢ်ဘူၣ်တၢ်ဘါအပူၤ, ပကဟံးဃာ်ကျၢၤက့ၤပတၢ်အၢၣ်လီၤဒ်ဘျၢထံခရံာ်ဖိလၢအစူၢ်က့ၤနာ်က့ၤတၢ်တဖၣ်အသိး, ပကဟံးဃာ်ကျၢၤက့ၤပတၢ်မ့ၢ်တၢ်တမံၤဃီသတးဒီး, ပကမ့ၢ်ပှၤလၢအတီဒီးပဘျၢထံခရံာ်ဖိတၢ်အိၣ်ဖှိၣ် လၢကစၢ်ခရံာ်ပှ့ၤက့ၤအီၤလၢအသွံၣ်, ပကတီစ့ၢ်ကီးဒီးပကစၢ်ယ့ၣ်ၡူးခရံာ်လၢအအုၣ်က့ၤခီၣ်က့ၤပှၤ, ဒီးမ်ပသုတစိာ်ဝ့ၤဝီၤပသးလၢတၢ်နာ်လီၤဆီအကလုာ်ကလုာ်တဖၣ်တဂ့ၤ. မ့မ့ၢ်တခီန့ၣ်, ခီဖျိလၢပဟံးဃာ်ကျၢၤ ဘျၢထံခရံာ်ဖိတၢ်စူၢ်တၢ်နာ်အဃိန့ၣ်, မ်ပကစၢ်ယ့ၣ်ၡူးခရံာ်လၢပဘါအီၤတဂၤ အမံၤကဘၣ်တၢ်စံးထီၣ်ပတြၢၤအီၤတက့ၢ်. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဆီၣ်ထွဲတၢ်ကစီၣ် လၢပဖိခွါစီၤ Emmanuel တီဒီးအသကိးသ့ၣ်တဖၣ်, ဒီးတၢ်သးဝံၣ်အခိၣ်တီမ့ၢ်ဝဲဒၣ် ဟံးဃာ်စိာ်မူမၤဃူဃူန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်စူၢ်တၢ်နာ် တၢ်ကးဒိၣ် ဟံးဃာ်ဂၢၢ်ကျၢၤ ဒီးလဲၤဆူညါ, တၢ်ဆဲးတၢ်လၤ သုတလီၤမၢ် ဟံးဃာ်ပာ်ကဲ သုက့ၤပဝးအဝ့ၢ်, တၢ်န့ၢ်သါ လၢပၢ်ယွၤတဖၣ် မ်သုတဟးဂီၤလီၤမၢ်, ပာ်ဒိၣ်ပာ်ကဲယူၢ်ယီၢ်နၢ်ကပီၤ, အိၣ်မူ မူလဲၤခီဖျိဆူညါ, ဟံးဃာ်စိမူမၤဃူဃူ, ဆူတၢ်လၢတၢ်ပှဲၤ, သးတဖျၢၣ်ခီပလံၤဃာ်, တုၤတၢ်တမံၤဃီ, တုၤကတၢၢ်. တၢ်စူၢ်တၢ်နာ် တၢ်ကးဒိၣ်, ဟံးဃာ်ဂၢၢ်ကျၢၤ, ဒီးလဲၤဆူညါ, တၢ်ဆဲးတၢ်လၤ သုတလီၤမၢ်, ဟံးဃာ်ပာ်ကဲ သုကဲပဝးအဂ့ၢ်, တၢ်န့ၢ်သါလၢပှၤယွၤတဖၣ်, မ်အသုတဟးဂီၤလီၤမၢ်, ပဒိၣ်ပာ်ကဲယူၢ်ယီၢ်တၢ်ကပီၤ, အိၣ်မူလဲၤခီဖျိဆူညါ, ဟံးဃာ်စိမူမၤဃူဃူ, ဆူတၢ်လၢတၢ်ပှဲၤ, သးတဖျၢၣ်ခီပလံၤဃာ်, တုၤတၢ်အကတၢၢ်, တုၤကတၢၢ်. တၢ်န့ၢ်သါလၢပှၤယွၤတဖၣ်, မ်အသုတဟးဂီၤလီၤမၢ်, ပဒိၣ်ပာ်ကဲယူၢ်ယီၢ်တၢ်ကပီၤ, အိၣ်မူလဲၤခီဖျိဆူညါ, ဟံးဃာ်စိမူမၤဃူဃူ, ဆူတၢ်လၢတၢ်ပှဲၤ, သးတဖျၢၣ်ခီပလံၤဃာ်, တုၤတၢ်တမံၤဃီ, တုၤကတၢၢ်, တုၤကတၢၢ်, တုၤကတၢၢ်.